တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပစးထီၣ်ဘၣ်ပမုၢ်နံၤဒီးအီၤ, ဒီးပရ့လိာ်မုာ်လိာ်ဘၣ်ပသးဒီးအီၤလၢတၢ်သဘျ့အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ, ပဝဲကစၢ်ဖိမုၣ်ဖိခွါ ကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢဆိ လၢနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်အအိၣ်န့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုး, ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤ လၢကစၢ်သးဘိယွၤတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပမိၢ်ပၢ်ဒီပုၢ်ဝဲၢ် တံၤဖိသကိးဖိ တနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤဒုန့ၣ်ဟါလၢအဂ့ၤ, ဒီးတနီၤန့ၣ်နၤလၢအဂ့ၤန့ၣ်လီၤ. အခဲအံၤပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. အကလုၢ်လၢအဂံၢ်ဆူၣ်ဘါဆူၣ်, ဒီးမၤအတၢ်, ဒီးကနၣ်အတၢ်ကတိၤအသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်အပှၤသုးမုၢ်အခ့အပှၤလၢအမၤဖဲဒၣ်အသးသုဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်တၢ်လၢယွၤတ့လီၤဝဲကိးမံၤဒဲး, အိၣ်ဝဲလၢအဘီအမုၢ်ပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤအဘူးကတၢၢ် မနၤကၢၢ်န့ၣ်လီၤ. ပှၤတနီၤနီၤဒုမံဝဲန့ၢ်, ပှၤတနီၤနီၤဒုမံဝဲတန့ၢ်ဘၣ်. သနာ်က့န့ၣ်ပၢ်ဧၢ, မ့ၢ်လၢနဘျုးနတၢ်ဆိၣ်ဂ့ၤအဃိလီၤ. ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, လၢပကဂဲၤဆၢထၢၣ်ဘၣ်ဒံး, ဒီးတကးဒံးဘၣ်, ပကစးထီၣ်ဘၣ်ဒံးပမုၢ်ဒံးနီၢ်နၤ, ဒီးတကးဒံးဘၣ်, ပကရ့လိာ်မုာ်လိာ်ဘၣ်ပသးဒီးနၤ, လၢတၢ်သဘျ့, ပကသးဝံၣ်စံးထီၣ်ပတြၢၤမၤလၤကပီၤဘၣ်နၤ, ပကနၢ်ဟူဘၣ်ကစၢ်သးဘိယွၤအကလုၢ်ကထါကတိၤတၢ်ဒီးပှၤ, ဒီးတကးဒံးဘၣ် ပကဃ့ထီၣ်ကိးထီၣ်ဘၣ်တၢ်လၢကစၢ်သးဘိယွၤအအိၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးပဝဲကစၢ်ဖိမုၣ်ဖိခွါတနီၤလီၤ. တချုးလၢ ပလဲၤလၢတၢ်အိၣ်ဘှံးအိၣ်သါဒံးဘၣ်ဒီး, ပမ့ၢ်မးကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်ဆၢဟ့ၣ်ကတီၢ်လၢနၤ, ဒီးမုၢ်လၢ်တၢ်လၢနၤသ့ၣ်တဖၣ်, ဒီးတနီၤလၢတၢ်ဖံးတၢ်မၤအပူၤဒၣ်လဲာ်န့ၣ်ပၢ်ဧၢ, အဝဲသ့ၣ်တဖၣ်န့ၣ် ဆၢနၢ်ဟူဘၣ် နကလုၢ်နကထါကတိၤတၢ်ဒီးအီၤန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢတၢ်လီၢ်အါပူၤအါတီၤအါသနၢၣ် လၢမုၢ်လၢ်တၢ်လၢနအိၣ်သ့ၣ်တဖၣ် ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲးထူထူတီတီ, ဒီးကဒိးန့ၢ်ဘၣ်ဝဲတၢ်သူၣ်မံသးမုာ် တၢ်သူၣ်ခုသးခု, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ လၢဟဲလၢကစၢ်သးဘိယွၤအအိၣ်အဂီၢ်ဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီးဒ်မုၢ်ဂီၤနၣ်ရံၣ်အံၤ ကစၢ်ဖိမုၣ်လၢကဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ဒူသးဒူလၢလၢပှဲၤပှဲၤန့ၣ်တက့ၢ်. ပၢ်ဧၢ, တၢ်ထုကဖၣ်သူၣ်ကံၢ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးဂီၢ်ပၢ်ဝံသးစူၤလီၤ. ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပဒိးအၢၣ်လီၤ ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ အိၣ်ဒီးပှၤ ပၢၤပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤဒီးပစံးဘျုးနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အခဲအံၤပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 103, အသီန့ၣ် 103, ပှၤခဲလၢာ်ပတြၢၤယ့ၣ်ၡူး, အိၣ်ဝဲဒၣ်ယဲၢ်ဆၢ, ဝံသးစူၤ ကသးဝံၣ်အီၤကိးဆၢဒဲးန့ၣ်တက့ၢ်. ဟဲစံးဘျုးတြၢၤ ယ့ၣ်ၡူးအမံၤ ကလုၢ်လၢမုၢ်ကီၢ်တၢ် ဟဲစိာ်ထီၣ်ခိၣ်သးလၢက့ၤအံၤ နီၢ်ကိးအီၤ ကိးအီၤ ကိးအီၤ ကိးအီၤသုကစၢ် ပှၤယူဒၤဖိ ယွၤပျဲလၢပျၢၤ သုအိၣ်တ့ၢ်စှၤဘၣ်ဆၣ် ပှၤလၢအအဲၣ်သုစံးပတြၢၤ နီၢ်ကိးအီၤ ကိးအီၤ ကိးအီၤ ကိးအီၤသုကစၢ် ကယဲၢ်ကလုၢ်အဂၤတဖၣ် သ့ၣ်နီၣ်ယ့ၣ်ၡူးတၢ်မၤ လဲၤထီၣ်လီၤလၢအကိာ်မဲာ်ညါ နီၢ်ကိးအီၤ ကိးအီၤ ကိးအီၤ ကိးအီၤသုကစၢ် မ်ပှၤကိးမံၤ နီၢ်ကိးကလုၢ် လၢဟီၣ်ခိၣ်ဒီးမဲာ်ညါ ယူးယီၣ်အသး နီၣ်ထူအဘျုး နီၢ်ကိးအီၤ ကိးအီၤ ကိးအီၤ ကိးအီၤသုကစၢ် မိၢ်လဲၤပသး ပလၢအထံ လၢမုၢ်ခိၣ်ဖိအကျါ မိၢ်သးဝံၣ်ဃုာ် တၢ်သးဝံၣ်အံၤ နီၢ်ကိးအီၤ ကိးအီၤ ကိးအီၤ ကိးအီၤသုကစၢ် တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢအဝဲဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကဖးဒိကနၣ်သကိးကစၢ်သးဘိယွၤအကလုၢ်ကထါတဆၢလီၤ. ဖဲ 1 ပ့းတရူး အဆၢဒိၣ် 3 အဆၢဖိ 18, 1 ပ့းတရူး အဆၢဒိၣ် 3 အဆၢဖိ 18. အဂ့ၢ်ဒ်အံၤ, ခရံာ်ဒိၣ်တၢ်စ့ၢ်ကီးတဘျီလၢတၢ်ဒဲးဘးအဃိ, ပှၤတီပှၤလိၤလၢပှၤတတီတလိၤအဂီၢ်, ဒ်သိးအကဆှၢန့ၢ်ပှၤဆူယွၤအအိၣ်လီၤ. အဂ့ၢ်ဒ်အံၤ, ခရံာ်ဒိၣ်တၢ်စ့ၢ်ကီးတဘျီလၢတၢ်ဒဲးဘးအဃိ, ပှၤတီပှၤလိၤလၢပှၤတတီတလိၤအဂီၢ်, ဒ်သိးအကဆှၢန့ၢ်ပှၤဆူယွၤအအိၣ်လီၤ. မုၢ်ဂီၤနၣ်ရံၣ်အံၤလီၤ. ပှၤလၢကဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူလီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. အဆိန့ၣ် ပစံးဘျုးဘၣ်ကစၢ်ယွၤဒိၣ်မးလၢ ဟ့ၣ်ကဒီးပှၤတၢ်ခွဲးတၢ်ယာ် ယနီၢ်ကစၢ်ဒၣ်ယဲ ဒ်သိးပကဟ့ၣ်ဂံၢ်ဟ့ၣ်ဘါလိာ်ဘၣ်ပသးလၢကစၢ်ယွၤအကလုၢ်ကထါန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ပမုၢ်ဂၢ်ဖါတံၢ် မိၢ်ပၢ် ဒီပုၢ်ဝဲၢ်သရၣ်သမါသ့ၣ်တဖၣ်လၢ အအိၣ်လၢ ကီၢ်ချၢသ့ၣ်တဖၣ် ကမ့ၢ်ဝဲဒၣ် နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤန့ၣ်လီၤ. ဒီးယဖးဘၣ်တၢ်ဂ့ၢ်ဖိတခါ, ဒီးသးအိၣ်ဒုးသ့ၣ်ညါ ဒုးနၢ်ဟူဘၣ်စ့ၢ်ကီး ဒီးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပဝဲယွၤပှၤဂီၢ်မုၢ်သ့ၣ်တဖၣ်လၢတဂီၤညါအံၤန့ၣ်လီၤ. ဘၣ်ဃးဒီးလံာ်စီဆှံဖိတဆၢအံၤန့ၣ်, ဖဲအံၤန့ၣ် ပကထံၣ်ဘၣ်ဝဲဒၣ် ပှၤကွဲးတၢ်တဂၤန့ၣ် ပာ်ဖျါဝဲဒၣ် တၢ်လၢပှၤကညီန့ၣ် ပယီၤဖိစံးဝဲဒၣ် အတၢ်ကတိၤဖိအိၣ်ဝဲတခါလၢ လူနေခြုံကြား စိတ်နေဘုံဖျား န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်အိၣ်ဘၣ်ဆၣ်လၢတပိာ်ကျါဘၣ်ဆၣ်နာ်က့န့ၣ် ပသးန့ၣ်အိၣ်ဝဲဒၣ်ထီၣ်ထီလၢမူခိၣ်န့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စီၤၡလိၤမိၣ်အနီၢ်ကစၢ်ဒၣ်ဝဲ သိၣ်လိပှၤ တုၤနအိၣ်လၢစီၤပၤအမဲာ်ညါန့ၣ် ကွၢ်အိၣ်ကွၢ်ဆိး ကွၢ်လုၢ်ကွၢ်ကတိၤတက့ၢ်. ဖဲအံၤပကထံၣ်ဘၣ်စ့ၢ်ကီး ကစၢ်ခရံာ်မ့ၢ်ဝဲဒၣ် စီၤပၤတဖၣ်စီၤပၤန့ၣ်လီၤ. ဘၣ်ဆၣ်ပကထံၣ်ဘၣ် ကစၢ်ခရံာ်မ့မ့ၢ်စီၤပၤဘၣ်ဆၣ် လၢအတၢ်ဟဲလီၤ ဒီးတၢ်ဟဲဟံးန့ၢ်ပှၤကညီအက့ၢ်အဂီၤအံၤန့ၣ် တဃုထၢဝဲဒၣ်တၢ်လီၢ်လၢအထီဘၣ်, မ့ၢ်တခီန့ၣ် ဃုထၢဝဲဒၣ်တၢ်လီၢ်လၢအဖုၣ်, တကးဒံးဘၣ်အတၢ်ဟဲလီၤန့ၣ် ဟဲလီၤဘၣ်တူၢ်တၢ် ကကီခဲခဲတုၤဒၣ်လဲာ်လၢ အသးဒၣ်လဲာ် အသးသမူဒၣ် ဘၣ်တူၢ်သံဒၣ်လဲာ်အသးလၢသ့ၣ်ဖျၢၣ်တစုညါအလိၤန့ၣ်လီၤ. ပကထံၣ်ဘၣ်ဖဲအံၤ ပာ်ဖျါဝဲဒၣ်လၢ မ့ၢ်ဝဲဒၣ်တၢ်ဃူတၢ်ဖိးအကစၢ်လၢ အိၣ်ဒီးတၢ်သူၣ်စူၤသးစူၤ, ဒ်န့ၣ်အသိး မ့ၢ်စ့ၢ်ကီး ပှၤလၢအမၤဃူမၤဖိးတၢ်လၢယွၤဒီးပှၤကညီအဘၢၣ်စၢၤ, ဒီးဟဲလီၤလၢတၢ်ဆီၣ်လီၤသးလၢတၢ်သူၣ်စူၤသးစူၤန့ၣ်လီၤ. ပမ့ၢ်ကွၢ်စ့ၢ်ကီးလၢ ဟီၣ်ခိၣ်တကပၤစ့ၢ်ကီး ပထံၣ်ဘၣ်လၢပှၤလၢအမၤဃူမၤဖိးတၢ်သ့ၣ်တဖၣ်န့ၣ် ခဲအံၤအဝဲသ့ၣ် ခီဖျိလၢ အဲၣ်ဒိးလၢတၢ်ဃူတၢ်ဖိးအိၣ်အဃိသတးန့ၣ် အဝဲသ့ၣ်တဖၣ် သးအိၣ်မၤဃူမၤဖိးတၢ် ဒီးအဝဲသ့ၣ်ဘၣ်ဟ့ၣ်ဝဲဒၣ်တၢ်လုၢ်အပှ့ၤသ့ၣ်တဖၣ် ဘၣ်တူၢ်ဆါခီၣ်ဆါအသး တုၤဒၣ်လဲာ်လၢ ပကထံၣ်ဘၣ်လၢ တဘျီဘျီန့ၣ် သးသမူဒၣ်လဲာ်န့ၣ် အဝဲသ့ၣ်ဘၣ်ဟ့ၣ်လီၤကွံာ်ဝဲဒၣ်န့ၣ်လီၤ. ပကထံၣ်ဘၣ်စ့ၢ်ကီးဖဲအံၤကစၢ်ခရံာ် ဒ်အမ့ၢ်တၢ်ဃူတၢ်ဖိးစီၤပၤအသိးန့ၣ် အဝဲဘၣ်အိၣ်ဒီးတၢ်သးစူၤ ဘၣ်တူၢ်ဆါခီၣ်ဆါအသးတုၤဒၣ်လဲာ်လၢ ဟ့ၣ်လီၤကွံာ်ဝဲဒၣ်အသးသမူလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် တၢ်ဂ့ၢ်ဖိတဂီၤအံၤန့ၣ် မ့ၢ်ဝဲဒၣ် တၢ်ဃူတၢ်ဖိးအစီၤပၤလၢအသးစူၤ, တၢ်ဃူတၢ်ဖိးစီၤပၤလၢအသးစူၤ တၢ်ဃူတၢ်ဖိးစီၤပၤလၢအသးစူၤန့ၣ် တၢ်တဘီန့ၣ် ဟ့ၣ်တၢ်ဃူတၢ်ဖိးလၢ ပှၤကညီဒီးယွၤန့ၣ်လီၤ. ဟ့ၣ်တၢ်ဃူတၢ်ဖိးလၢပှၤကညီဒီးယွၤန့ၣ်လီၤ. ပကထံၣ် လၢပှၤကညီကဒိးန့ၢ်ဘၣ်ဝဲတၢ်ဃူတၢ်ဖိးဒီးယွၤအဂီၢ်န့ၣ် ကစၢ်ခရံာ်ဘၣ်ဒုးတၢ်ဒီးမုၣ်ကီၤလံၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 4 အဆၢဖိ 1 န့ၣ် ပကထံၣ်ဘၣ်ဝဲဒၣ်ဒီးပသ့ၣ်ညါဘၣ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲဒုးတၢ်အပၢ်စီဆှံသးဝံၤလီၤန့ၣ် အဝဲဘၣ်ဒုးတၢ်ဒီးမုၣ်ကီၤလံၢ်, ခီဖျိလၢမုၣ်ကီၤလံၢ်အတၢ်စံးဘၣ်အီၤ နမ့မ့ၢ်ယွၤဖိခွါန့ၣ် ဒုးကဲထီၣ်လၢလၢၢ်လၢကိၣ်, ဒီးတၢ်ပာ်ဖျါထီၣ်ဝဲလၢ ဖဲန့ၣ် ကိၣ်ဖိ လၢၢ်ဖိသ့ၣ်တဖၣ်န့ၣ် မၤသးကဝီၤကျီၤဖိ, မၤသးဒ်သိးကိၣ်ဖိ, ဘၣ်ဆၣ်ဖဲအံၤန့ၣ် ကစၢ်ခရံာ်အတၢ်တဲဆၢအီၤဒ်လဲၣ်, ပှၤကညီတမူလၢကိၣ်ဘၣ်. လၢခံတဲကဒီးဝဲဒၣ် ကိးထီၣ်ဝဲဒၣ်လၢကစၢၢ်ဖးထီဒီး အဝဲဒုးနဲၣ်ကဒီးဝဲဒၣ်ဘီမုၢ်, ဒီးစံးဝဲဒၣ် နမ့ၢ်တီၤလီၤဘါထီၣ်ယၤဒီး ကကဲထီၣ်နတၢ်ခဲလၢာ်လီၤ. ဖဲအံၤန့ၣ် ကစၢ်ခရံာ်က့ၤတဲဆၢစ့ၢ်ကီးဝဲ ယွၤနကစၢ် နဘၣ်ဘါထီၣ်အီၤဒီးမၤထဲအတၢ်န့ၣ်လီၤ. ဒီးတၢ်စုတစုန့ၣ် တၢ်ဆှၢထီၣ်ကဒီးဆူယရူၤၡလ့ၣ် အတၢ်လုၢ်ဟံၣ်အခိၣ်ဒီး မၢအတ့ၢ်လီၤအသး ဒ်သိးကလူးသ့ၣ်တဖၣ်ကဟဲစိာ်ထီၣ်ဒီးသုတဘၣ်ဒိဘၣ်ထံးတဂ့ၤန့ၣ်လီၤ. ဖဲအံၤစ့ၢ်ကီး ပကထံၣ်ဘၣ်လၢကစၢ်ခရံာ် တဲဝဲဒၣ် သုတလ့ပစီယွၤနကစၢ်တဂ့ၤ, သုတလ့ပစီယွၤနကစၢ်တဂ့ၤ. ဖဲန့ၣ်ပကထံၣ်ဘၣ်န့ၣ် မုၣ်ကီၤလံၢ်န့ၣ် ဟးထီၣ်ကွံာ်ဝဲဒၣ် သ့ၣ်ညါဝဲဒၣ်လၢ ကစၢ်ခရံာ်န့ၣ် အဝဲမၤဝဲဒၣ်တနၢၤဘၣ်န့ၣ်လီၤ. ဖဲအံၤပာ်ဖျါထီၣ်ဒီးဟ့ၣ်စ့ၢ်ကီးပှၤတၢ်မၤလိ တၢ်အဒိသ့ၣ်တဖၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲတချုးလၢ အဒိးသံသးလၢသ့ၣ်ဖျၢၣ်ထူၣ်စုညါအလိၤန့ၣ် အဆိန့ၣ် အဝဲအးလီၤဆိသးလၢ အးလီၤဆိအသး ခီဖျိတၢ်ဒုၣ်တၢ်အီၣ်ဘါထုကဖၣ်န့ၣ်လီၤ. ပဝဲစ့ၢ်ကီးလၢပတၢ်ဖံးတၢ်မၤတခါဘၣ်တခါပူၤန့ၣ် အလီၢ်အိၣ်လၢပကဘၣ်အးလီၤဆိပသးလၢကစၢ်ယွၤအစုပူၤ ဒီးပကဘၣ်ဃ့ဆိတၢ်လၢကစၢ်ယွၤန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်လၢကစၢ်ခရံာ်နီၢ်ကစၢ်ဒၣ်ဝဲ တူၢ်သံတမ့ၢ်ထဲလၢအမၤနၢၤဝဲဒၣ်မုၣ်ကီၤလံၢ်ဘၣ်, မ့ၢ်တခီန့ၣ် တူၢ်သံဒၣ်လဲာ်အသးလၢပဂီၢ်, ဒီး မၤဘၣ်ထွဲက့ၤပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးသ့ၣ်တဖၣ်ဒီး ယွၤဒ်ဖိဒီးပၢ်အသိးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအလီၢ်လံၤပူၤန့ၣ် ပှၤမ့ၢ်အဲၣ်ဒိးဘူၣ်ထီၣ်ဘါထီၣ်ကစၢ်ယွၤန့ၣ် အဝဲသ့ၣ်ဘၣ်ဒိးသန့ၤအသးလၢပှၤလုၢ်တၢ်ဒိၣ်, ဘၣ်ဆၣ် ခီဖျိလၢကစၢ်ခရံာ်အတၢ်ဟဲတူၢ်သံအသးလၢပဂီၢ်အဃိသတးန့ၣ် ပဝဲသ့ၣ်တဖၣ်န့ၣ် ပဘၣ်ထွဲဒီးယွၤဘူးဘူးတံၢ်တံၢ်, တလိၣ်လၢတၢ်ဘၢၣ်စၢၤလၢၤဘၣ်, ပဘၣ်ထွဲဒီးယွၤဘူးဘူးတံၢ်တံၢ်, တၢ်လၢပသးအုးဒၣ်န့ၣ် ပဃ့ မ့ၢ်တၢ်လၢအမၤဃူမၤဖိး, မ့ၢ်ကစၢ်ခရံာ်အတၢ်မၤဃူမၤဖိး, ခီဖျိလၢကစၢ်ခရံာ်အတၢ်မၤဃူမၤဖိးန့ၢ်ပှၤအဃိန့ၣ်လီၤ. 1 ပ့းတရူးအဆၢဒိၣ် 3 အဆၢဖိ 18 စံးဘၣ်ပှၤ, အဂ့ၢ်ဒ်အံၤ, ခရံာ်ဒိးတၢ်စ့ၢ်ကီးတဘျီဃီလၢတၢ်ဒဲးဘးအဃိ, ပှၤတီပှၤလိၤလၢပှၤတတီတလိၤအဂီၢ်, ဒ်သိးအကဆှၢန့ၢ်ပှၤဆူယွၤအအိၣ်လီၤ. တဘျီန့ၣ် ပှၤ Germany တ့တၢ်ဂီၤသ့အိၣ်ဝဲဒၣ်တဂၤ, အဝဲန့ၣ်တ့ဝဲဒၣ်ကစၢ်ခရံာ်ဒိးသံအသးလၢထူၣ်စုညါအလိၤ, ဖဲန့ၣ်န့ၣ် ပှၤ Gypsy, ပှၤ Gypsy မုၣ်ဖိတဂၤန့ၣ် အဝဲကွၢ်ဝဲဒၣ်တၢ်ဂီၤဖိခါအံၤဒီး အဝဲသးစဲဝဲဒၣ်, သးစဲဝဲဒၣ်လီၤန့ၣ် အဝဲသံကွၢ်ဝဲဒၣ်ပှၤတ့တၢ်ဂီၤတဂၤအံၤ, ပှၤတဂၤအံၤန့ၣ် ဘၣ်မနုၤအဃိသတးဘၣ်တူၢ်ဘၣ်တၢ်အၢအၢသီသီလဲၣ်. ဒီးဖဲန့ၣ်ပှၤတ့တၢ်ဂီၤန့ၣ် တၢ်တဲဘၣ်အီၤလၢ ပှၤလၢအတူၢ်ဘၣ်တၢ်ဒ်အံၤတကလုာ်န့ၣ် မ့ၢ်ပှၤလၢအမၤကမၣ်တၢ်ဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ် ပှၤတဂၤအံၤန့ၣ် အတၢ်ဒဲးဘးတအိၣ်ဘၣ်. လီၤဖဲန့ၣ်န့ၣ် ပိာ်မုၣ်ဖိန့ၣ် အတၢ်သံကွၢ်အီၤ အတၢ်ဒဲးဘးတအိၣ်ဒီး ဘၣ်မနုၤအဃိသတးလၢဘၣ်တူၢ်ဘၣ်တၢ်ဒ်လဲၣ်. ဒီးအဝဲတဲဒၣ် ဘၣ်တူၢ်တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်, ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဒဲးဘးအဂီၢ်န့ၣ်လီၤ. လီၤဖဲန့ၣ်န့ၣ် ဖိသၣ်မုၣ်န့ၣ်သံကွၢ်အီၤ လၢပှၤဟီၣ်ခိၣ်ဖိအတၢ်ဒဲးဘးအဂီၢ်ကျါန့ၣ် နတၢ်ဒဲးဘးပာ်ဧါ. လီၤဖဲန့ၣ်န့ၣ် တၢ်သံကွၢ်အံၤန့ၣ် အဝဲမၤဘၣ်ဒိဝဲဒၣ် ပှၤတ့တၢ်ဂီၤတဂၤအံၤအသး, ခီဖျိလၢအဝဲတမ့ၢ်ပှၤလၢအစူၢ်က့ၤနာ်က့ၤခရံာ်အဃိန့ၣ်လီၤ. ဒီးလၢခံန့ၣ် အဝဲန့ၣ်ဃုက့ၤဝဲဒၣ် ဃုသ့ၣ်ညါက့ၤဝဲဒၣ်ခရံာ်ဖိအတၢ်ဘူၣ်တၢ်ဘါ, ဒီးစူၢ်က့ၤနာ်က့ၤဝဲခရံာ်န့ၣ်လီၤ. မ့ၢ်တၢ်ဒိတခါလၢပဝဲသ့ၣ်တဖၣ် ပကိးလီၤက့ၤပသးလၢပှၤစူၢ်က့ၤနာ်က့ၤတၢ်ဘၣ်ဆၣ်, တဘျီဘျီန့ၣ် ပတသ့ၣ်ညါခရံာ်မုၢ်မုၢ်နီၢ်နီၢ်ဘၣ်မး, မ့ၢ်တၢ် မ့ၢ်စ့ၢ်ကီးန့ၣ်လီၤ. မ့ၢ်စ့ၢ်ကီးတၢ်ပာ်ဖျါတၢ်ဒိတခါ, အဝဲတ့ကစၢ်ခရံာ်အဂီၢ်ဘၣ်ဆၣ် အဝဲတသ့ၣ်ညါခရံာ်ဘၣ် တနာ်ခရံာ်ဘၣ်မးနီၤ. ပတၢ်မူစ့ၢ်ကီးတဘျီဘျီန့ၣ် ပမ့ၢ်ဒိးကိးလီၤပသးအမံၤကၢ်ခရံာ်ဖိလီၤ. ပတဃုသ့ၣ်ညါကစၢ်ခရံာ်အဂ့ၢ်, ကစၢ်ခရံာ်န့ၣ်မ့ၢ်ပှၤဒ်လဲၣ်တဂၤ, ဒီးပကသုးဘူးပသးလၢအီၤ ပကသန့ၤပသးလၢအီၤန့ၣ် ပတဃုသ့ၣ်ညါဘၣ်. ဘၣ်ဆၣ်ဖဲအံၤပန့ၣ် သရၣ် Spurgeon အဝဲတဲဝဲဒၣ် တၢ်သ့ၣ်ညါထူဂ့ၢ်ယွၤကျိာ် မ့ၢ်ထဲလၢတၢ်ကတိၤဖိလွံၢ်ဘီ လၢအမ့ၢ်ဝဲဒၣ် Jesus died for me မးနီၤ. Jesus died for me န့ၣ်လီၤ. အဃိသတးန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်အံၤ ပသုတမ့ၢ်တၢ် ပသုတမ့ၢ်လီၤ မ့ၢ်ယိဖျါခရံာ်ယၤ အမံၤကၢ်ခရံာ်ယၤတဂ့ၤမးနီၤ. ပကသ့ၣ်ညါဝဲဒၣ် တၢ်လၢခရံာ်န့ၣ် မ့ၢ်ဝဲဒၣ်စီၤပၤတဂၤလၢ အမၤဃူမၤဖိးပှၤ ဒီးကစၢ်ယွၤအဃိသတးန့ၣ် ပကအဲၣ်ဆၢက့ၤအီၤ လၢပသူၣ်ဒီဖျၢၣ်သးဒီဖျၢၣ် ရ့လိာ်သးဒီးအီၤ ဘူၣ်ထီၣ်ဘါထီၣ်အီၤ လၢတၢ် ပကတဲ တၢ်နာ်န့ၢ်အီၤနီၢ်နီၢ် ဒီးဟ့ၣ်ဆၢဟ့ၣ်ကတီၢ်န့ၣ် မ့ၢ်တၢ်တၢတဘီန့ၣ်လီၤ. ဒီးတၢ်ခံဘီတဘီန့ၣ် တၢ်ဃူတၢ်ဖိးအစီၤပၤလၢအသးစူၤန့ၣ် အဝဲ မၤဃူမၤဖိးဝဲဒၣ် ပှၤတဖုဒီးတဖုန့ၣ်လီၤ. မၤဃူမၤဖိးဝဲဒၣ်ပှၤတဖုဒီးတဖုန့ၣ်လီၤ. ပကထံၣ်ဘၣ်လၢ ပှၤတဖုတကရၢလၢအတူၢ်လိာ်ခရံာ် လၢအမ့ၢ်တၢ်ဃူတၢ်ဖိး အစီၤပၤန့ၣ် အိၣ်ဒီးတၢ်ဃူတၢ်ဖိးလၢအတၢ်ဖံးတၢ်မၤအပူၤန့ၣ်လီၤ. ဒ်န့ၣ်အသိး တၢ်အိၣ်ဖှိၣ်လၢအတူၢ်လိာ်ဝဲဒၣ်ခရံာ် လၢအမ့ၢ်တၢ်ဃူတၢ်ဖိးအစီၤပၤအံၤစ့ၢ်ကီး အဝဲသ့ၣ်လၢအတၢ်ဖံးတၢ်မၤအပူၤန့ၣ် အိၣ်ဒီးတၢ်ဃူတၢ်ဖိးန့ၣ်လီၤ. ပမ့ၢ်ကွၢ်ကရံၣ်သူးအတၢ်အိၣ်ဖှိၣ်န့ၣ် မ့ၢ်လၢအဝဲသ့ၣ်တပာ်ဒိၣ်ဝဲခရံာ်အဃိသတးန့ၣ် အဝဲသ့ၣ်လီၤဖးဝဲဒၣ်လွံၢ်ခီန့ၣ်လီၤ. ဖဲပကထံၣ်ဘၣ် ခီဖျိလၢအလီၤဖးလွံၢ်ခီအဃိသတးန့ၣ် စီၤပီလူးန့ၣ် အတၢ်တဲဘၣ်အီၤလၢ သုဝဲတနီၤန့ၣ် သုစံးလီၤသုသးလၢသုဘၣ်ဃးဒီးစီၤပီလူး, သုဝဲတနီၤန့ၣ် သုစံးလီၤသုသးလၢသုဘၣ်ဃးဒီးစီၤအပီလိၤ, ဒီးသုဝဲတနီၤန့ၣ် သုစံးလီၤသုသးလၢသုဘၣ်ဃးဒီးစီၤက့ဖး, ဒီးသုဝဲတနီၤန့ၣ် သုစံးလီၤသုသးလၢသုဘၣ်ဃးဒီးခရံာ်. ဖဲအံၤန့ၣ် တၢ်လၢခရံာ်န့ၣ် လီၤဖးသ့ဧါ. ဖဲအံၤ စီၤပီလူးအဝဲ ဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်လၢခရံာ်န့ၣ်လီၤဖးသ့ဧါ. ဒ်န့ၣ်အသိးစီၤပီလူးန့ၣ် သံလၢသုဂီၢ်လၢထူၣ်စုညါအလိၤဧါ. ကွၢ်ဆိကမိၣ်လီၤက့ၤသုသး, သုအိၣ်ဒီးတၢ်နာ်လံဧါ, သုတအိၣ်ဘၣ်န့ၣ် ကွၢ်ဆိကမိၣ်လီၤသုသး. ပကထံၣ်ဘၣ်ဖဲအံၤ အဝဲအံၤမ့ၢ်တၢ် မ့ၢ်စီၤပီလူးတဲနၢ်ပၢၢ်ဒၣ်ပှၤကရံၣ်သူးဖိသ့ၣ်တဖၣ်လၢကဘၣ်အိၣ်ဃူအိၣ်ဖိးလိာ်သးန့ၣ်လီၤ. မ့ၢ်စ့ၢ်ကီးတၢ်ဒိတဲာ်တခါလၢ ပဝဲပမၤသကိးတၢ်လၢတၢ်ကရၢကရိပူၤ, ပဝဲပမၤသကိးတၢ်လၢတၢ်အိၣ်ဖှိၣ်အပူၤန့ၣ်လီၤ. ခီဖျိလၢတၢ်ကရၢကရိပူၤမ့ၢ်ဂ့ၤ, လၢတၢ်ဖိတၢ်ဖံးတၢ်မၤပူၤမ့ၢ်ဂ့ၤစ့ၢ်ကီး, ပထံၣ်ဘၣ်လၢ တၢ်တဃူတဖိးသ့ၣ်တဖၣ်အိၣ်ဝဲ, ဒ်န့ၣ်အသိး တၢ်မၤလီၤမုၢ်လီၤဖးတၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒ်စီၤပီလူးတဲနၢ်ပၢၢ်ဒီးဟ့ၣ်ဂံၢ်ဟ့ၣ်ဘါဝဲပှၤကရံၣ်သူးဖိလၢကအိၣ်ဃူအိၣ်ဖိးလိာ်သးအသိးန့ၣ်, အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဃူအိၣ်ဖိးလိာ်ပသးန့ၣ်လီၤ. တဘျီန့ၣ် သရၣ် John Kelman လၢ Edinburgh အဝဲလဲၤဝဲဒၣ်ဆူကီၢ်အမဲရကၤ, ဒီးဖဲန့ၣ်န့ၣ် အဝဲလဲၤဆူကီၢ်အမဲရကၤဒီး ကီၢ်အမဲရကၤခိၣ်နၢ်သ့ၣ်တဖၣ်န့ၣ် အတၢ်တဲဘၣ်အီၤ ဒီးသံကွၢ်အီၤ, အမဲရကၤအံၤန့ၣ် တၢ်မနုၤလိၣ်လဲၣ်, သရၣ်ဧၢ ဟ့ၣ်ကူၣ်ဟ့ၣ်ဖးပှၤတက့ၢ်. ဖဲန့ၣ်န့ၣ် သရၣ်ဖးဒိၣ်တဂၤအံၤန့ၣ် အဝဲတဲဝဲဒၣ် ကီၢ်အမဲရကၤန့ၣ် လိၣ်ဘၣ်စီၤပၤန့ၣ်လီၤ. ဒီးဖဲန့ၣ်ခိၣ်နၢ် ထံကီၢ်ခိၣ်နၢ်သ့ၣ်တဖၣ်တဲဝဲဒၣ် ပဝဲပထံပကီၢ်အံၤန့ၣ် မ့ၢ်ဝဲဒၣ် democracy အထံကီၢ်အဃိသတးန့ၣ် တလိၣ်ဝဲဒၣ်စီၤပၤဘၣ်. ဒီးဖဲန့ၣ်န့ၣ် သရၣ်ဖးဒိၣ်န့ၣ် အတၢ်တဲအီၤ လိၣ်ဝဲဒၣ်စီၤပၤလီၤ. စီၤပၤတဂၤအံၤန့ၣ် တမ့ၢ်စီၤပၤဂၤဘၣ်, မ့ၢ်စီၤပၤယ့ၣ်ၡူးလီၤ. စီၤပၤယ့ၣ်ၡူးမ့ၢ်ပၢတၢ်လၢအမဲရကၤဒီး အမဲရကၤကပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်ဒိၣ်ထီၣ်ထီထီၣ်သပှၢ်ကတၢၢ်န့ၣ်လီၤ. ဒ်န့ၣ်အသိးလီၤ စီၤပၤယ့ၣ်ၡူးမ့ၢ်ပၢတၢ်လၢပဟံၣ်ပဃီအပူၤ, စီၤပၤယ့ၣ်ၡူးမ့ၢ်ပၢတၢ်လၢပတၢ်အိၣ်ဖှိၣ်အပူၤန့ၣ် ပတၢ်အိၣ်ဖှိၣ်ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး ဒီးတၢ်ဒိၣ်ထီၣ်ထီထီၣ်သပှၢ်ကတၢၢ်န့ၣ်လီၤ. ဒီးအကတၢၢ်ဖိတဘီန့ၣ်လီၤ. တၢ်ဃူတၢ်ဖိးအစီၤပၤလၢအသးစူၤအံၤန့ၣ် ဟ့ၣ်တၢ်ဃူတၢ်ဖိးလၢပှၤတဂၤဘၣ်တဂၤန့ၣ်လီၤ. ဟ့ၣ်တၢ်ဃူတၢ်ဖိးလၢပှၤတဂၤဘၣ်တဂၤန့ၣ်လီၤ. ပမ့ၢ်ကွၢ်ဖဲလံာ်မၤတၢ်ဆၢဒိၣ် 21 အပူၤန့ၣ် ပာ်ဖျါဝဲဒၣ်စီၤပီလူး ဖဲအိၣ်ဝဲဖဲကဲစၤရံၤ ဖဲစီၤဖံလံးပူးအဟံၣ်လၢ ဖိမုၣ်လွံၢ်ဂၤကတိၤဝဲဒၣ်ဝံအကျိာ်ဒီး ဖဲန့ၣ်အဝဲအိၣ်ဝဲဖဲန့ၣ်အခါန့ၣ်ဒီး ဝံတဂၤလၢအမ့ၢ်စီၤအကၤဘူး ဟဲလၢအကီၢ်ပူၤဒီး ဟံးန့ၢ်ဝဲဒၣ်စီၤပီလူးအယီၢ်တကိးဒီး စၢဃာ်အစုဒီးခီၣ်ဒၣ်ဝဲ ဒီးစံးဝဲဒၣ်, သးစီဆှံစံးဝဲဒ်အံၤ, ပှၤယူဒၤဖိလၢ ဝ့ၢ်ယရူၤၡလ့ၣ်အပူၤ ကစၢဃာ်ဃီၤယီၢ်တကိးအကစၢ်အံၤ ဒ်သိးအကဟ့ၣ်လီၤကွံာ်အီၤဆူပှၤကလုာ်တဖၣ်စုပူၤန့ၣ်လီၤ. ဖဲအံၤန့ၣ် ပကထံၣ်ဘၣ်လၢ စီၤပီလူးအပျဲၢ်ဘီၣ်သ့ၣ်တဖၣ်န့ၣ် နၢ်ဟူဒီးထံၣ်ဘၣ်တၢ်အဝဲလီၤန့ၣ် အသကိၢ်သးဂီၤလၢစီၤပီလူးအဂီၢ်န့ၣ်လီၤ. အလီၤန့ၣ် ဖဲန့ၣ် စီၤပီလူးအပျဲၢ်ဘီၣ်သ့ၣ်တဖၣ်န့ၣ် တြီအီၤဒ်သိးအဝဲသုတက့ၤဆူဝ့ၢ်ယရူၤၡလ့ၣ်တဂ့ၤန့ၣ်လီၤ. ဘၣ်ဆၣ်ဖဲအံၤစီၤပီလူးန့ၣ် စံးဘၣ်အပျဲၢ်အဘီၣ်သ့ၣ်တဖၣ်, ဒ်သိးယကဘၣ်တၢ်မၤသံယၤလၢကစၢ်မံၤန့ၣ် ယအိၣ်ကတဲာ်ကတီၤလံအသးလံ. ဖဲအံၤပကထံၣ်ဘၣ်လၢ တၢ်ဃူတၢ်ဖိးအစီၤပၤ ဟ့ၣ်ဝဲဒၣ်တၢ်ဃူတၢ်ဖိးအသးလၢစီၤပီလူးအဃိသတးန့ၣ် စီၤပီလူးအိၣ်ဝဲဒၣ်ဒီးတၢ်သူၣ်ဂၢၢ်သးကျၢၤ ဒီးအဝဲက့ၤလီၤဝဲဒၣ်ဒီးတၢ်ဖီၣ်န့ၢ်အီၤဒီးတၢ်မၤသံအီၤန့ၣ်လီၤ. ဒီးဖဲအံၤ တၢ်ဒိအိၣ်တခါစ့ၢ်ကီး သရၣ်တဂၤတဲဝဲဒၣ် သးမၤတၢ်သးခုကစီၣ် သးဘၣ်လဲၤခီဂာ်ဝဲဒၣ် ပီၣ်လဲၣ်, ပီၣ်လဲၣ်န့ၣ်လီၤ. ဒီးဖဲန့ၣ်န့ၣ် ပှၤတဂၤ အဝဲ မၤတ့ၢ်တၢ်လၢတၢ်ဒုးသူဒုးသ့ၣ်အကျါ, ဒီးခီဖျိလၢအသုးခိၣ်တဂၤလီၤအဃိသတးန့ၣ် အဝဲဟးထီၣ်ကွံာ်ဆူတၢ်မၤဒီး အဝဲတဲသး, သရၣ်ဧၢ, သးကပိာ်နခံလၢတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ဒီးဖဲန့ၣ်န့ၣ် သးတဲ, ဒ်အဝဲတဲသးလီၤဒီး ပိာ်သးခံ, ပိာ်သးခံလီၤ, သးပိာ်လီၤသးခံခံဂၤ, သးလဲၤသကိးတၢ် ဘၣ်ခီပီၣ်လဲၣ်, ပီၣ်လဲၣ်ဆိပသ့ၣ်ညါလီၤ, ကါမမံၤလါမမံၤ, နမ့ၢ်ကွၢ်လီၤန့ၣ် မျက်စိတစ်ဆုံးလီၤ. လီၤဒီးဖဲန့ၣ် သးသ့ၣ်သးခီပီၣ်လဲၣ် တဘျီဘၣ်တဘျီလီၤ, ဘၣ်တနွံန့ၣ် သးတဲအီၤလၢ က့ၤက့ၤနဲဒၣ်သးန့ၣ် သးကလဲၤဆူဝ့ၢ်တကူၣ်, ဒီးအဝဲတဲဝဲသးက့ၤတဘူၣ်ဘၣ်, သရၣ်, ဒီးဖဲန့ၣ်န့ၣ် သးတဲ နဒုးတၢ်ဒီး ကျိချံကျိသၣ်ဘၣ်တီၤထဲအံၤ နခးဘၣ်မနုၤသးလၢနဘၣ်ပျံၤလၢပီၣ်လဲၣ်လဲၣ်. အဝဲတဲဝဲဒၣ် ကျိချံကျိသၣ်န့ၣ် မ့ၢ်ဟဲလၢစုစ့ၣ်တခီ နစှၤအီၤလၢစုထွဲ, နမ့ၢ်ဟဲလၢစုထွဲတခီ နစှၤအီၤလၢစုစ့ၣ်, သ့မ့ၢ်နီၤ. ဘၣ်ဆၣ်နာ်က့ ပီၣ်လဲၣ်အထံတခါအံၤဒ်ပစှၤအီၤတသ့ဘၣ်မ့ၢ်နီၤ. ဒီးဘၣ်တဘျီန့ၣ်နီၤ သးသ့ၣ်သးလဲၤတၢ်လၢတၢ်သးခုကစီၣ်လီၤ. ဖဲန့ၣ်န့ၣ် အဝဲ သးဘၣ်လဲၤတၢ် ဘၣ်ကလံၤမုၢ်သ့ၣ်တဖၣ်ဟဲဝဲဒၣ်မ့ၢ်နီၤ. ကလံၤမုၢ်သ့ၣ်တဖၣ်ဟဲဝဲလီၤန့ၣ်နီၤ သးပျးအီၤ နကွၢ်လၢန့ၣ်မ့ၢ်နီၤ ပယီၤမုၣ်သ့ၣ်တဖၣ်န့ၣ် ဆ့ၣ်နီၤလၢန့ၣ် အဝဲသ့ၣ်တၢ်ကိၢ်တၢ်ဂီၤမးတအိၣ်မ့ၢ်နီၤ. လၢကဘၣ် ပယီၤမုၣ်သ့ၣ်တဖၣ်န့ၣ် အဝဲသ့ၣ်ဆါအီၣ်ဒၣ် လၢ ဆ့ဘၣ်ဝဲ တၢ်ဒီးတၢ်လၣ်သ့ၣ်တဖၣ်အဃိန့ၣ် အဝဲသ့ၣ်ဘၣ်လဲၤတၢ်လီၤ. အဃိသတးန့ၣ်န့ၣ် တၢ်ကိၢ်တၢ်ဂီၤမးတအိၣ်လၢအဂီၢ်ဘၣ်. ဒီးဖဲန့ၣ်သးသ့ၣ်သးပျးဝံၤလီၤဒီးသးလဲၤတၢ်လီၤ. သးလဲၤတၢ်ဒီး သးလဲၤတၢ်တဆီတဆီလီၤန့ၣ် ကလံၤမုၢ်လဲၤ ကလံၤမုၢ်လီၤပှီသ့ၣ်တဖၣ် ဟဲဆူၣ်ထီၣ် ဟဲဆူၣ်ထီၣ် ဟဲဆူၣ်ထီၣ်ဘၣ်ဆၣ်သနာ်က့ ပဝဲပလဲၤတၢ်လၢကစၢ်ယွၤတၢ်ဖံးတၢ်မၤအဂီၢ် ကစၢ်ယွၤကဆှၢပှၤ တၢ်တဲဒ်န့ၣ်လီၤ. ဒီးဖဲန့ၣ်န့ၣ် လဲၤလီၤကလံၤမုၢ်လၢပှၤန့ၣ် ဟဲတုၤဒၣ်လဲာ်လၢပယီၤမုၣ်သ့ၣ်တဖၣ်န့ၣ် ဟီၣ်ပသ့လီၤ ပျံၤတၢ်မ့ၢ်နီၤ. ကဘီလၢကဘၣ်လဲၤဝဲဒၣ် 45 မံးနံးန့ၣ် ဘၣ်လဲၤဝဲဒၣ် 1 နၣ်ရံၣ်တခီန့ၣ်လီၤ. ဘၣ်ဆၣ်သးကွၢ်စိဝဲဒၣ်သရၣ်တဂၤ အဝဲအိၣ်ဝဲဒၣ်ဒီးဆံးနီၤနံၤကမှံဝဲဒၣ်န့ၣ်လီၤ. ဖဲအံၤပကထံၣ်ဘၣ်စ့ၢ်ကီးဒီးပာ်ဖျါဝဲဒၣ်လၢ ဖဲလၢတၢ်ဃူတၢ်ဖိးအစီၤပၤအံၤ ပမ့ၢ်ဒိးပၢလီၤပသးလၢအပူၤန့ၣ်ဒီး ပကဒိးန့ၢ်ဘၣ်တၢ်သူၣ်ဂဲၤသးကျၢၤန့ၣ်လီၤ. လီၤလီၤဆီဆီ ပဝဲသ့ၣ်တဖၣ်န့ၣ် ပအိၣ်ဒီးတၢ်ကိၢ်တၢ်ဂီၤ မၤကတနၤမ့ၢ်နီၤ, မၤကတနၤန့ၣ် ယမ့ၢ်တန့ၢ်ဘၣ်တၢ်ဝဲတဲဝဲဟးဖီၣ်တၢ်စ့ၢ်ဒီး ယဖိန့ၣ်အပိာ်ခွါခံဂၤ, ဒီးဖဲန့ၣ်န့ၣ် မုၢ်မ့ၢ်ဟါလီၤန့ၣ် တဲအိၣ်လၢယမဲာ်သးချံအပူၤ, ဒီးယမ့ၢ်ဘၣ်ယသး တရ့ဖိ တရ့ဖိလီၤ ယဂဲၤဆၢထၢၣ်လီၤ ယကွၢ်စိတၢ်လၢန့ၣ်ခီ, တၢ်တီၢ်ပသ့ၣ် တၢ်တီၢ်ပသ့ၣ်ဖးဒိၣ်လီၤကိးပသူတီၢ်ဒ်န့ၣ်စ့ၢ်, ပှ့ၢ်ဆိကမိၣ်သးအံၤဒ်ဝဲဟးဖီၣ်တၢ်အံၤလီၤ, ယကွၢ်ဒီးဖိခွါတဂၤဟါမၢ် ပှ့ၢ်သးဒိၣ်ပသ့ၣ်ဒၣ်လီၤ ယဃ့ၢ်မ့ၢ်နီၤ တၢ်သူၣ်ကိၢ်သးဂီၤဘၣ်ပသ့ၣ်ယၤမ့ၢ်နီၤ, လီၤယဟးကိး ယကိးကိးကိးဒီး လၢခံမးယထံၣ်က့ၤအီၤ, အံၤမ့ၢ်နီၤ ယအဲၣ်ဒိးတဲတၢ်မနုၤလဲၣ်န့ၣ် တဘျီခိၣ်န့ၣ် ဖဲလၢတၢ်ကိၢ်တၢ်ဂီၤ မ့ၢ်ဟဲတုၤအိၣ်ပှၤလီၤန့ၣ် ပသူၣ်ကိၢ်သးဂီၤ ပသူၣ်ကိၢ်သးဂီၤ တုၤဒၣ်လဲာ်လၢပမ့ၢ်တန့ၢ်ဘၣ်မ့ၢ်နီၤ ပမ့ၢ်တန့ၢ် ဒီး ပမ့ၢ်သူၣ်ကိၢ်သးဂီၤလီၤလၢန့ၣ်န့ၣ် ပတဲတၢ်န့ၣ် ဟဲထီၣ်ဝဲဒၣ်လီၤလၢအကပၤလီၤ, ပတထံၣ်လၢတၢ်လၢအကပီၤတဖၣ်ဘၣ် ပတဲတၢ်န့ၣ်ဟဲထီၣ်လၢတၢ်ခံးလီၤ. ဘၣ်ဆၣ်ဒီး ပမ့ၢ်ပျဲတၢ်ဃူတၢ်ဖိးအကစၢ်ပၢပှၤန့ၣ် ပကဒိးန့ၢ်ဘၣ်တၢ်သူၣ်ဂၢၢ်သးကျၢၤန့ၣ်လီၤ. အဃိန့ၣ် လၢခံကတၢၢ်န့ၣ် သးအိၣ်စံးယဲဒ်န့ၣ်လီၤ. တၢ်ဃူတၢ်ဖိးအစီၤပၤ မ့ၢ်စီၤပၤလၢအသးစူၤတဂၤ, တၢ်ဃူတၢ်ဖိးအစီၤပၤလၢအသးစူၤတဂၤအံၤ မ့ၢ်စီၤပၤလၢအသးစူၤဒီး မ့ၢ်စီၤပၤလၢအတူၢ်တ့ၢ်တၢ်လၢပဂီၢ်န့ၣ်လီၤ. အလီၢ် ပမ့ၢ်ပျဲအီၤ ဒီးပမ့ၢ်ဒိးပၢလီၤပသးလၢအစုပူၤ ပမ့ၢ်ပျဲ ပတၢ်အိၣ်ဖှိၣ်မ့ၢ်ဂ့ၤ, ပနီၢ်ကစၢ်မ့ၢ်ဂ့ၤ, ပဟံၣ်ဖိဃီဖိမ့ၢ်ဂ့ၤ, ပတၢ်ကရၢကရိမ့ၢ်ဂ့ၤန့ၣ် ပမ့ၢ်ဒိးပၢလီၤပသးလၢအစုပူၤန့ၣ် ပကဒိးန့ၢ်ဘၣ်တၢ်သူၣ်ဂၢၢ်သးကျၢၤ, ဒီးပကဒိးန့ၢ်ဘၣ်တၢ်သူၣ်မံသးမံသပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်ဂီၤနၣ်ရံၣ် ပစံးဘျုးဘၣ်က့ၤ ပသရၣ်မုၣ် စ့ဒိၣ်ဒိၣ်နီၢ်မး လၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်ဒိၣ်လီၤ. ဒီးတချုးလၢပလဲၤဒံးဘၣ်လၢတၢ်ထုကဖၣ်ဒံးဘၣ်ဒီး ပစံးဘျုးဘၣ်က့ၤကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ်ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢခီၣ်ထံးမဲာ်ညါ ပကရ့ဘၣ်ဒီးလၢတၢ်သဘျ့အဃိန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး ပသရၣ်မုၣ်လၢအဝဲ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ပစံးဘျုးဆိသရၣ်ဒိၣ်လၢကဆှၢပှၤလၢတၢ်ဒ်မ့ၢ်ဂ့ၤ, ကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိအီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး ပမၤမးသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဖိမုၣ်လၢအဒိးန့ၢ်ဘၣ်တၢ်ဂီၤ, ဒီးဖိလၢဆှၢပှၤလၢတၢ်ဒ်မ့ၢ်ဂ့ၤ ပစံးဘျုးဘၣ်သုဒိၣ်နီၢ်မးလီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါ န့ၣ်မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိန့ၣ် ပကရူၢ်သကိးပဂီၤထၢၣ်သၢ မီထိၣ်လၢအဆိန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤ မၤပျၢ်ကယဲၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၤပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. ပသ့ၣ်ညါ ပအိၣ်မူလၢဟီၣ်ခိၣ်တဘ့ၣ်အံၤန့ၣ် မ့တမ့ၢ်လၢခရံာ် လၢအမ့ၢ်တၢ်ဃူတၢ်ဖိးအကစၢ်အံၤ ပၢပှၤဘၣ်ဒီး ပဘူၣ်ထီၣ်ဘါယွၤဒၣ်လဲာ် ပသးတုၤလီၤဂီၤလီၤတသ့ဘၣ်. တၢ်အါမံၤဆီၣ်သနံးပှၤသ့လီၤ. တၢ်ကိၢ်တၢ်ဂီၤ, တၢ်သးထုးန့ၢ်, တၢ်သးဆၢန့ၢ်သ့ၣ်တဖၣ်အံၤ မၤယံၤပှၤဒီးကစၢ်ယွၤသ့န့ၣ်လီၤ. ဘၣ်ဆၣ်တနံၤအံၤကစၢ်ဧၢ, ပစံးဘျုးနၤဒိၣ်မး လၢနဒုးဘူးပှၤ, ခီဖျိလၢခရံာ်လၢအမ့ၢ်ဒၣ်တၢ်ဃူတၢ်ဖိးအကစၢ်, လၢအဝဲဒၣ်ဟဲလီၤဒီးတုၤတၢ် အရ့ဒိၣ်ကတၢၢ် တနံၤညါအံၤ တုၤတၢ်လၢပှၤဟီၣ်ခိၣ်ဖိအဂီၢ်အကျါ ယပာ် ဒီးနပာ်အဃိလံန့ၣ်လီၤ. ဒ်န့ၣ်အသိးယွၤပကစၢ်ဧၢ, တနံၤညါအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါအံၤ, ပကဒိးပၢဒိးဆှၢပသး လၢပကအိၣ်ဃူအိၣ်ဖိးဒီးပကစၢ်ယွၤ လၢတၢ်အိၣ်လၢကစၢ်အမဲာ်ညါန့ၣ်တက့ၢ်. ပတမၤဒံးတၢ်နီတမံၤဘၣ်. ပတလဲၤက့ၤဖံးမၤကူၣ်ထီၣ်ဖးလီၤဒံးလၢတၢ်နီတမံၤဘၣ်. တၢ်ဆၢကတီၢ်အဆိကတၢၢ် လၢကစၢ်ယွၤအဂီၢ်အံၤ, လၢတၢ်သူၣ်အံၣ်သဲးတၢ်အံၣ်တဲာ်, ဒီးလၢတၢ်သူၣ်အိၣ်သးအိၣ်နီၢ်နီၢ်, ပကမ့ၢ်ဘၣ်ဖိသ့ၣ်တဖၣ်လၢအးလီၤဘၣ်လၢကစၢ်ယွၤအစုပူၤအဃိ, တၢ်ခွဲးတၢ်ယာ် ဒီးတၢ်ဆၢကတီၢ်လၢကစၢ်ယွၤကတဲာ်ကတီၤပှၤအံၤအဃိန့ၣ်, ပစံးဘျုးက့ၤယွၤ, ဒီးတကးဒံးဘၣ်နကတဲာ်ကတီၤန့ၢ်ပှၤနကလုၢ်ကထါ, ခီဖျိလၢပသရၣ်မုၣ်စ့ဒိၣ် လၢတနံၤညါအံၤဒုးနၢ်ပၢၢ်ပှၤကစၢ်အကလုၢ်ကထါအဃိတၢ်ဘျုးလီၤ. ဒ်မ့ၢ်ဒၣ်ကစၢ်ဖိမုၣ်လၢဟ့ၣ်လီၤတ့ၢ်အသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒ်မ့ၢ်သရၣ်မုၣ်လၢဘၣ်အံးထွဲကွၢ်ထွဲတၢ်ခုကယာ်အကျိၤ, တၢ်အိၣ်သးအဃိ, မ့ၢ်တအိၣ်ဘၣ်လၢလီၢ်ခၢၣ်သး, ဒီးဟဲတုၤလၢတီအူဘၣ်ဆၣ် ကစၢ်သးဘိယွၤပထံၣ်ဘၣ် ဖိဆံးသ့ၣ်တဖၣ်, ဖိသၣ်သ့ၣ်တဖၣ်အိၣ်ဆူၣ်အိၣ်ချ့, မၤလိမၤဒိးဘၣ်တၢ်, ဒီးမၤဘၣ်တၢ်သးခုကစီၣ်လၢအဝဲသ့ၣ်မၤဝဲသ့ ဒ်န့ၣ်အသိးသရၣ်မုၣ်ဒီးအဖိမုၣ်ဖိ ခံဂၤလၢကစၢ်ဟ့ၣ်သါအီၤဃုာ်ဒီးဝၤသးဘိသ့ၣ်တဖၣ် လၢအတုၤတၢ်လီၢ်မၤလၤကပီၤဘၣ်ဒံးကစၢ်ယွၤ တၢ်သးခုဖးဒိၣ်လၢပထံၣ်ဘၣ်ဝဲဒၣ် သရၣ်မုၣ်ဒီးဒူၣ်ဖိထၢဖိ ဒီးတၢ်ခုကယာ်ကၠိဖိသ့ၣ်တဖၣ်လၢအလီၢ်အိၣ် မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးဒီးမၤသကိးတၢ်အဃိ ပစံးဘျုးကစၢ်ယွၤ လၢဆှၢလီၤန့ၢ်ပှၤသရၣ်မုၣ်ဒီးကၠိဖိသ့ၣ်တဖၣ် လၢကဟဲဒီးမၤသကိးတၢ်ဒီးပှၤဒီးကဲထီၣ်တၢ်ဂံၢ်တၢ်ဘါတဒိကွဲဘၣ်အဃိ ပဆၢဂ့ၤအီၤကဘၣ်ဆိၣ်ဂ့ၤလၢနၤကိးဂၤဒဲး, ကၠိဖိအကျါတနီၤအိၣ်ဝဲဒၣ်ဒီးလ့ဘနၣ်တၢ်ဆူးတၢ်ဆါတဆံးတက့ၢ်အိၣ်ဝဲဒၣ်လီၤ. ဘါထုကဖၣ်ဆၢဂ့ၤဆၢဝါ ဒီးပဆၢဂ့ၤဘၣ်စ့ၢ်ကီးသရၣ်မုၣ် ဒီးဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤအီၤန့ၣ်တက့ၢ်. ပစံးဘျုးနၤဒိၣ်မးလၢတနံၤညါအံၤ မ့ၢ်ဝဲဒၣ်လါအလၢာ်အလါ ဒီးတကးလါအလၢာ်နွံဒီးအိၣ်စ့ၢ်ကီးဒၣ်တနံၤညါအံၤ တၢ်ဒုၣ်တၢ်အီၣ် စးထီၣ်လၢဂီၤခီ 5 နၣ်ရံၣ်ဒီးတုၤလၢ 12 နၣ်ရံၣ် လၢပစးထီၣ်ဘၣ်အီၤလၢဂီၤထၢၣ်သၢတၢ်ဘူၣ်တၢ်ဘါအံၤအဃိပသးခုလီၤ. ကစၢ်သးဘိယွၤပသ့ၣ်ညါ ပဝဲသ့ၣ်တဖၣ်ပမၤတၢ်လၢဟီၣ်ခိၣ်အဂီၢ်အါလံ, ပမူလၢပဂီၢ်အါလံအဃိန့ၣ် ကစၢ်ဧၢ, တနံၤညါအံၤသိၣ်လိပှၤ လၢပကမူလၢကစၢ်ယွၤအဂီၢ်ဖဲတၢ်ဆၢကတီၢ် လၢဘၣ်တၢ်ပာ်ပနီၣ်လၢတၢ်ဒုၣ်တၢ်အီၣ်တၢ်ထုကဖၣ်မ့ၢ်ဂ့ၤ, လၢတၢ်မၤလိကစၢ်ကလုၢ်ကထါမ့ၢ်ဂ့ၤန့ၣ် ပကကတဲာ်ကတီၤက့ၤပနီၢ်သးန့ၣ်တက့ၢ်. ကစၢ်ဧၢ, တနံၤညါအံၤပဝဲသ့ၣ်တဖၣ်ပမူမီၢ်န့ၣ် မူလၢအိၣ်ဒၣ်တမူတသံဖိ, မ့မ့ၢ်နီၢ်ခိဒုးမူလီၤတံၢ်လီၤဆဲးလီၤ. အဂ့ၢ်ဒ်လဲၣ် ဆၢအီၣ်တၢ်ဒံး, ဆၢသးလီဒံးတၢ်ဒံး, ဘၣ်ဆၣ်နီၢ်သးပထံၣ်ဘၣ်လၢတဟူးတဂဲၤကဲၣ်ဆိးလၢၤဘၣ်, လၢတၢ်ဟူးတၢ်ဂဲၤလၢတၢ်အိၣ်ဖှိၣ်အပူၤ, လၢတၢ်ဟူးတၢ်ဂဲၤလၢတၢ်သးစၢၢ်ဆၢဒီးကစၢ်ယွၤန့ၣ် ပထံၣ်ဘၣ်ဒၣ်စှၤဂၤ လၢခရံာ်တၢ်အိၣ်ဖှိၣ်တဖုဘၣ်တဖုအပူၤလီၤ. အဃိတနံၤညါအံၤကစၢ်ဧၢ, ပဝဲခရံာ်တၢ်အိၣ်ဖှိၣ်လၢကစၢ်ယွၤပာ်လီၤပှၤလၢတၢ်လီၢ်တတီၤအံၤ, ပသးလီဒၣ်ခရံာ်အသး လၢကမၤမူထီၣ်က့ၤတနံၤညါအံၤကစၢ်အဖိမုၣ်ဖိခွါ လၢအိၣ်လၢကစၢ်အပူၤ, တနံၤညါအံၤပနီၢ်ကစၢ်မ့ၢ်မူထီၣ် ပဟံၣ်ဖိဃီကမူထီၣ်လီၤ. ပဟံၣ်ဖိဃီမ့ၢ်မူထီၣ် ခရံာ်တၢ်အိၣ်ဖှိၣ်ကမူထီၣ်လီၤ. ခရံာ်တၢ်အိၣ်ဖှိၣ်မ့ၢ်မူထီၣ်ဒီးထံကီၢ်ကဘၣ်ဆိၣ်ဂ့ၤဆိၣ်ဝါ ဒီးထူၣ်ဖျဲးထီၣ်လၢမုၣ်ကီၤလံၢ်တၢ်စၢဃာ်လီၤ. အခဲအံၤပထံကီၢ် ပထံၣ်ဘၣ်လၢမုၣ်ကီၤလံၢ်အစိကမီၤသ့ၣ်တဖၣ်မၤဘၢဝဲဒၣ် ခိၣ်နၢ်သ့ၣ်တဖၣ်အမဲာ်အဃိန့ၣ် အဝဲသ့ၣ်တဖၣ်တၢ်အဂ့ၤ ဒီးတၢ်အတဂ့ၤ တၢ်အဘၣ်ဒီးတၢ်တဘၣ်န့ၣ် နီၤဖးဝဲတသ့လၢၤဘၣ်. အဃိတနံၤအံၤဒိးသန့ၤထီၣ်အသး လၢတနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ကဘၣ်ဂၢ်လီၤသးလၢတၢ်ထုကဖၣ်သပှၢ်ပှၢ် လၢယွၤအဖိမုၣ်ဖိခွါသ့ၣ်တဖၣ်အံၤအမဲာ်ကအီၣ်ထီၣ်က့ၤသးလၢ ကစၢ်သးဘိယွၤအတၢ်ပၢတၢ်ဆှၢအဖီလာ်န့ၣ်လီၤ. ယွၤပကစၢ်ဧၢ, စံးဘျုးနၤဒိၣ်မး လၢတနံၤအံၤပအိၣ်ဒီးတၢ်ခွဲး, ပအိၣ်ဒီးပှၤမၤသကိးတၢ်သရၣ်မုၣ်လၢပလီၢ်ဆ့ၣ်နီၤ, ပုၢ်ဒ့မုၣ်လၢဒ့န့ၢ်ပှၤတၢ်, ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကရၤလီၤကစၢ်အကလုၢ်ကထါ, ပအိၣ်ဒီးပုၢ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤအဒိၣ်ကတၢၢ်, တနံၤညါအံၤ ပမ့ၢ်ယၢၤထီၣ်လၢလီၢ်ခံကတၢၢ်ဘၣ်ဆၣ်, မ့ၢ်ပှၤအဒိၣ်ကတၢၢ်သ့ၣ်တဖၣ်လၢ ပာ်ဖှိၣ်ထီၣ်ပတၢ်နာ်အချံ, ဒ်အမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ်, ဒီးဆှၢထီၣ်သကိးတၢ်ဝံတၢ်ယိး, ဆှၢထီၣ်သကိးတၢ်ကီတၢ်ခဲ လၢပကစၢ်ယွၤအအိၣ် ဒ်နကလုၢ်ကထါစံးဝဲဒၣ်အသိး, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်အဃိန့ၣ်, ကစၢ်ဧၢ, တနံၤညါအံၤတမ့ၢ်လၢပဂ့ၤ, တမ့ၢ်လၢပမၤတၢ်သးခုကစီၣ်အဃိပဃ့တၢ်ဘၣ်. တနံၤညါအံၤဒ်ခရံာ်အဖိတံၢ်နီၢ်သ့ၣ်တဖၣ်လၢပာ်ထီၣ်တၢ်ဝံတၢ်ယိးလၢကစၢ်အမဲာ်ညါအံၤန့ၣ်, တနံၤညါအံၤသုတမ့ၢ်တၢ်ပာ်မၤသးဒီး သုတမ့ၢ်စ့ၢ်ကီးတၢ်အသီၣ်ဒ်အမ့ၢ်တၢ်ထုကဖၣ်တဂ့ၤ. မ့ၢ်တခီကမ့ၢ်ဝဲဒၣ်တၢ်လုၢ်ဒၢမူစီဆှံနီၢ်နီၢ် လၢအဘၣ်ကစၢ်ယွၤအသး, ဒီးတကးဒံးဘၣ် ကစၢ်ဧၢ, ပဝဲသ့ၣ်တဖၣ်ပကဃ့တၢ်လၢနအိၣ်ဒ်မ့ၢ်လံ. ဘၣ်ဆၣ်ပတဂ့ၤနီတခါဘၣ်. ပမ့ၢ်ထိၣ်ကွၢ်လီၤပသးဒီးပတဂ့ၤ, ပထိၣ်ကွၢ်လၢကစၢ်ယွၤအနီၣ်ထိၣ်မးတဘူးဘၣ်. ဘၣ်ဆၣ်တနံၤအံၤပဃ့ထီၣ်တၢ်အီၤန့ၣ် မ့ၢ်လၢပဝဲသ့ၣ်တဖၣ်ပမ့ၢ်ကစၢ်အဖိ, ဒီးကစၢ်အဘျုးဒိၣ်ဝဲဒၣ်လၢပဝဲသ့ၣ်တဖၣ်ပဂီၢ်အဃိဒီး, ပကွၢ်ဒီးတၢ်သးကညီၤဆူနၤ, ဒီးထိၣ်ကဆှၣ်လီၤပသးအံၤန့ၣ်, အဆိကတၢၢ် တၢ်လၢအတြီကစၢ်ယွၤတၢ်ဆိၣ်ကျဲ, လၢအမ့ၢ်တၢ်ပာ်ထီၣ်ထီသးမ့ၢ်ဂ့ၤ, တၢ်စၢဃာ်ပှၤဂၤအတၢ်ကမၣ်မ့ၢ်ဂ့ၤ, ဒ်န့ၣ်အသိး ကစၢ်သးဘိယွၤအဂံၢ်ခါသဒံခါသ့ၣ်တဖၣ်လၢအိၣ်ဝဲဒၣ်လၢပပူၤသ့ၣ်တဖၣ်ခဲလၢာ် လၢအတြီကစၢ်တၢ်ဆိၣ်ကျဲ တြူာ်ကွံာ်န့ၢ်ပှၤခဲလၢာ်, ဒီးတူၢ်လိာ်ပှၤဒ်နမဲာ်ပှၤဖိဒီးတနံၤအံၤပတၢ်လုၢ်, ကမ့ၢ်ဝဲဒၣ်တၢ်လုၢ်လၢတုၤထီၣ်ဘးလၢကစၢ်အိၣ်ဒီးဒုးနၢမူဘၣ်ကစၢ်ကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, တနံၤအံၤတၢ်နာ်လၢကစၢ်ယွၤဆၢထံၣ်ဘၣ်အီၤ, ပဝဲသ့ၣ်တဖၣ်ပအိၣ်မူမ့ၢ်တတုၤထီၣ်ထီၣ်ဘးဘၣ်ဆၣ် ယူထီထီၣ်က့ၤပတၢ်အိၣ်မူ, ပဟ့ၣ်မျးကယၤပှဲၤပှဲၤလၢကစၢ်ယွၤကမၤတၢ်အဂီၢ်န့ၣ်လီၤ. ယွၤပကစၢ်ဧၢ, တနံၤညါအံၤပသးခု လၢပအိၣ်ဒီးတၢ်အခွဲး, တနံၤညါအံၤပစံးဘျုးယွၤ လၢပအိၣ်ဒီးကစၢ်အဖိမုၣ်ဖိခွါသ့ၣ်တဖၣ်လၢကမၤသကိးတၢ်, ကစၢ်ဧၢ, ဒီးဖရဲဝံၤ ဂီၤခီ morning devotion သရၣ်မုၣ်စ့ဖီ လၢကတီခိၣ်ရိၣ်မဲ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, တကးဒံးဘၣ် ယွၤပကစၢ်ဧၢ, ပုၢ်ဒ့ခွါသရၣ်လၢကပၢၤလီၢ်ဆ့ၣ်နီၤ နကဆိၣ်ဂ့ၤအီၤ ဒ်န့ၣ်အသိး ပအိၣ်စ့ၢ်ကီးပတံၤသရၣ်ဒိၣ်စိ လၢကဟ့ၣ်ခီဟ့ၣ်နီၤဝဲဒၣ် ကစၢ်အကလုၢ်ကထါမ့ၢ်ဂ့ၤ, လၢတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, အခဲအံၤအဝဲအိၣ်လၢသးနါကၠံဒီးတဂီၤညါအံၤကဟဲက့ၤလီၤလီၤ. နကဆိၣ်ဂ့ၤအီၤ နကဆှၢအီၤ လၢတၢ်သိၣ်လိနဲၣ်ယုာ်လၢတၢ်လဲၤတၢ်က့ၤဃုာ်ဒီးသရၣ်မုၣ် ဒီးဖိခွါလၢနီၢ်န့ၢ်အီၤသိလ့ၣ် နကဆိၣ်ဂ့ၤစ့ၢ်ကီးအီၤန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးပအိၣ်စ့ၢ်ကီးဒီး တၢ်ထုကဖၣ်လၢပကဘါထုကဖၣ်သကိး, ပအိၣ်စ့ၢ်ကီးဒီးသရၣ်မုၣ်လၢကဆှၢပှၤလၢတၢ်ပာ်စီဆှံသးတၢ်ဘူၣ်တၢ်ဘါ, ဒီးတၢ်သူၣ်သးဆၢလၢပကစံးထီၣ်ပတြၢၤကစၢ်ယွၤ, တနံၤညါအံၤပတၢ်အိၣ်လၢဂၢၢ်ပူၤန့ၣ်တၢ်ဂုၤဂၤ, မနုၤမးမၤတံာ်တာ်ပှၤသုတန့ၢ်တဂ့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဘါထုကဖၣ်စ့ၢ်ကီး, လီၤဆီဒၣ်တၢ် ပစံးဘျုးက့ၤယွၤလၢကစၢ်ယွၤကတဲာ်ကတီၤန့ၢ်ပှၤတၢ်အိၣ်သးအဆၢကတီၢ်ခဲအံၤန့ၣ်, ပဒီပုၢ်ဝဲၢ်တနီၤ လၢအိၣ်ဝဲဒၣ်လၢဆၢကီၢ် အဝဲသ့ၣ်တဖၣ်တန့ၢ်အခွဲးလၢကပာ်ဖှိၣ်သးလွံၢ်ဂၤယဲၢ်ဂၤလၢၤဘၣ်. ဒီပုၢ်ဝဲၢ်တနီၤလၢဝ့ၢ်သကူၣ်, ဒ်သိးခရံာ်တၢ်အိၣ်ဖှိၣ်လၢအမ့ၢ်ဒၣ် Emmanuel Church သ့ၣ်တဖၣ်မ့ၢ်ဂ့ၤ, ဒ်သိးခူသထ့ကိ Church သ့ၣ်တဖၣ်မ့ၢ်ဂ့ၤ, ပသ့ၣ်ညါအဝဲသ့ၣ်ကဘၣ်ဘါယွၤလၢ Zoom meeting အပူၤလီၤ. ခီဖျိလၢတၢ်အိၣ်သးသ့ၣ်တဖၣ်ဆၢကတီၢ်အံၤန့ၣ်, ပဝဲပဘၣ်ဘါဘၣ်ဒံးယွၤလၢသရိာ်စိမိပူၤအဃိန့ၣ် ကစၢ်ဧၢ, ပဆၢဂ့ၤလၢခရံာ်တၢ်အိၣ်ဖှိၣ်သ့ၣ်တဖၣ်, တနံၤညါအံၤတၢ်အိၣ်လၢကစၢ်ယွၤအမဲာ်ညါအံၤန့ၣ်, ကမ့ၢ်တၢ်လၢအိၣ်ဖျါဝဲဒၣ် လၢယွၤအလၤကပီၤအိၣ်ဖျါထီၣ်လၢတနၢၤကိးတနၢၤဒဲး, ဘါထုကဖၣ်လီၤ. အဂ့ၢ်ဒ်လဲၣ်ကစၢ်ဧၢ, ပမ့ၢ်ကစၢ် ပာ်လီၤပှၤလၢအခၢၣ်စး, လၢပကအိၣ်မူဘၣ်လၢအဝဲအလၤကပီၤအဃိတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးကစၢ်ယွၤဒိၣ်မးလၢပကိးပှဲၤမူ, ဒီးမၤတၢ်မျၢ်ဒူၣ်ဖိထၢဖိလၢချုးန့ၢ်နံၣ်တၢ်ဖျီတၢ်စံးဘျုး, ဒ်န့ၣ်အသိး ပအိၣ်ဒီးသရၣ်ဘျုးလီၤလးဒီးသရၣ်မုၣ်ဝ့စၢ် လၢချုးန့ၢ်နံၣ်တၢ်ဖျီတၢ်စံးဘျုး, တကးဒံးဘၣ် ယွၤပကစၢ်ပအိၣ်ဒီးကစၢ်အဖိမုၣ်ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ဘၣ်ဒ့ခွါဒိၣ်စိခိၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, တကးဒံးဘၣ် ယွၤပကစၢ်ဧၢ, ပဖိသ့ၣ်တဖၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ, လၢတနံၤအံၤကိးဒံနီၢ်ဂၤဒဲးဆိၣ်ဂ့ၤအီၤ, ဒီးဒူၣ်ဖိထၢဖိလၢချုးန့ၣ် တၢ်တ့တၢ်ဖျီတၢ်စံးဘျုးသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါလၢနၤ အကျါ ကစၢ်သးဘိၣ်ပအိၣ်စ့ၢ်ကီးသရၣ်မုၣ်ဝါ, ဒီးဒူၣ်ဖိထၢဖိသ့ၣ်တဖၣ် လၢကစၢ်သးဘိၣ်ယွၤဘၣ်လဲၤခီဖျိတၢ်အလွဲၢ်အါမးလီၤ. ဒီးတနံၤအံၤအဝဲသ့ၣ်အိၣ်ဒီးတၢ်သ့ၣ်နီၣ်ထီၣ်က့ၤမိၢ်ပၢ် တၢ်ဘူၣ်တၢ်ဘါ ဒီးဒီပုၢ်ဝဲၢ်သ့ၣ်တဖၣ်ဟဲက့ၤတုၤဝဲဒၣ် ဒီပုၢ်ဝဲၢ်တနီၤ ကစၢ်သးဘိၣ်ယွၤဧၢ မ့ၢ်ပှၤသ့ၣ်တဖၣ်လၢအိၣ်မူဒံးဒၣ် လၢအတၢ်မ့ၢ်တၢ်အဖီခိၣ်လီၤ. အဃိဘါထုကဖၣ်လၢယွၤအသးစီဆှံ ကဘိၣ်က့ၤ ဒီးမၤဘျါက့ၤအဝဲသ့ၣ်တဖၣ် အတၢ်လဲၤတၢ်လၢအတၢ်မ့ၢ်တၢ်အံၤဒီး ကဆီတလဲက့ၤဝဲဒၣ်ဆူယွၤအတၢ်လၢတၢ်ပှဲၤပူၤကသ့အဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါလီၤ. ပဆၢဂ့ၤဘၣ်အါန့ၢ်တဘိ, ကစၢ်သးဘိယွၤဧၢ, မ့ၢ်ကွၢ်လၢနီၢ်ခိ မ့ၢ်ပှၤလၢနုာ်လီၤလၢသးပှၢ်လံ, ဘၣ်ဆၣ်မ့ၢ်ကွၢ်လၢနီၢ်သး မ့ၢ်ပှၤတဂၤလၢဟူးဂဲၤထီဘိဒံးပှၤသးစၢ် သူၣ်စူၤသးစူၤသးခု, ဒီးပဆၢဂ့ၤဘၣ်အဝဲဒီးဒူၣ်ဖိထၢဖိကိးဒံနီၢ်ဂၤဒဲး ဃုာ်ဒီးပတံၤနၢၤထူ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိး ကစၢ်ပထံၣ်ဘၣ်စ့ၢ်ကီးဖုစတဲပၢ်, စးအီၤနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပထံၣ်ဘၣ်မ့ၢ်ပၢ်ဒီးမ့ၢ်တၢ်အိၣ်ဖှိၣ်ဖိစၢၤတဂၤ လၢဂဲၤဆၢထၢၣ်ဆ့ၣ်နီၤလၢခရံာ်တၢ်အိၣ်ဖှိၣ် တၢ်ဒိၣ်ထီၣ်ထီထီၣ်အိၣ်သးခုလၢကိးမုၢ်ဂီၤဒဲး ပထံၣ်ဘၣ်အီၤ, ကးဒံးဘၣ်ပအိၣ်ဒီးပှၤခွါကူၣ်သ့စၢၣ် ကစၢ်နကဆိၣ်ဂ့ၤဘၣ်အီၤ, အဝဲဒၣ်မ့ၢ်ပှၤလၢအဲၣ်ယွၤပျံၤယွၤ, ဒ်န့ၣ်အသိးမဲာ်ညါသရၣ်မုၣ်စၢ်လါမုၣ် နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးအမိၢ်လၢဒ့န့ၢ်ပှၤတၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါသ့ၣ်တဖၣ်လၢ သရိာ်စိမိပူၤမ့ၢ်ဂ့ၤ, ကွၢ်ကဒီးလၢ Zoom မ့ၢ်ဂ့ၤ ပထံၣ်ဖဲဖံစ့လိာ် ဘါထုကဖၣ်လၢအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်ယွၤ, ကစၢ်ဧၢ ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤဃုာ်ဒီးပတံၤဒီ နကဆိၣ်ဂ့ၤဒူၣ်ဖိထၢဖိတဒူၣ်အံၤ, ဒ်မ့ၢ်ပှၤလၢအိၣ်လၢကစၢ်အမဲာ်ညါထီဘိအသိး နကဆိၣ်ဂ့ၤဘၣ်မါဒီးဖိမုၣ်ဖိခွါလၢဘၣ်ထွဲဒီးလၢတၢ်မၤလိမၤဒိးဃုာ်ဒီးဖံသးပှၢ်, နကဟ့ၣ်အီၤတၢ်ဂံၢ်တၢ်ဘါ ပအိၣ်ဒီးဖံလၢာ်ထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဘၣ်ဘျုးဘၣ်ဆိၣ်ဂ့ၤလၢနၤ ဃုာ်ဒီးဖုတကးဒံးဘၣ်ဖိခွါဆံးလၢအိၣ်ဒီးတၢ်ဂံၢ်စၢ်ဘါစၢ် နကဆိၣ်ဂ့ၤအီၤ ယွၤပကစၢ်ဧၢ, ပအိၣ်စ့ၢ်ကီးဒီး ဖုပီဒီးဖံအံၤစံလီၤ. ကစၢ်သးပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢထီဘိ ဆှၢလီၤတၢ်မၤအူမၤတီၢ်သ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးပထံၣ်ဘၣ်စ့ၢ်ကီးလၢတၢ်ထုကဖၣ်မ့ၢ်တၢ်ဟ့ၣ်ကူၣ်မ့ၢ်ဂ့ၤ မ့ၢ်ဝဲဒၣ်မိၢ်လုၢ်ဒိၣ်ပှ့ၤဒိၣ်ပၢ်လုၢ်ဒိၣ်ပှ့ၤဒိၣ်လၢပဝဲသ့ၣ်တဖၣ်ပဂီၢ်လီၤ. အဃိပသးခု လၢကစၢ်ယွၤကတဲာ်ကတီၤန့ၢ်ပှၤခိၣ်နၢ်သ့ၣ်တဖၣ်လၢအဲၣ်ယွၤသးဆူၣ်လၢယွၤတၢ်ဖံးတၢ်မၤအပူၤအသိးန့ၣ် ပကွၢ်အဝဲသ့ၣ်ဒီးပမၤန့ၢ်တၢ်မၤလိစ့ၢ်ကီးလီၤ. ဆိၣ်ဂ့ၤအဝဲသ့ၣ်ဒူၣ်ဖိထၢဖိဒီးဖိလၢဘၣ်ထွဲဒီးကိးဂၤဒဲး ဖံလၢာ်သီ အဝဲတၢ်အိၣ်မူအးလီၤလၢကစၢ်အစု မျးကယၤခွဲးလၢာ်လီၤပျိၤဆါ တၢ်ဆူးတၢ်ဆါမၤတံာ်တာ်အီၤ ဒီးတကးဒံးဘၣ်အပုၢ်အိၣ်ဒီးစၢသွံၣ်ဆၢဘါထုကဖၣ်လၢကစၢ်ကမၤဘျါက့ၤ ဒူၣ်ဖိထၢဖိလၢဘၣ်ထွဲဒီးခဲလၢာ်တကးဒံးဘၣ် ယွၤပကစၢ်ပအိၣ်ဒီးဖံပှဲၤဖီဒီးဒူၣ်ဖိထၢဖိလီၤ. ကစၢ်ဧၢ ပနၢ်တပၢၢ်ဘၣ် ဖဲ COVID အဆၢကတီၢ်န့ၣ် ကစၢ်ဧၢ ပဝဲသ့ၣ်တဖၣ်ပပာ်ဖှိၣ်ထီၣ်ပသးတသ့လၢၤ ဒီးပကဘါယွၤမ့ၢ်တၢ်လၢအကီဖဲန့ၣ်အဆၢကတီၢ် ကစၢ်ယွၤကတဲာ်ကတီၤန့ၢ်ပှၤ Zoom မ့ၢ်ဂ့ၤ, ဒီးခဲအံၤပဝဲလၢဘူၣ်သကိးဘါသကိးတၢ်ဒီး ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးထီၣ် ဘူၣ်သကိးဘါသကိးယွၤလၢသးတဖျၢၣ်ဃီအံၤ တနီၤကစၢ်သးအိၣ်လၢကီၢ်မုၢ်နုာ်တပၤ, ဒီးအဝဲသ့ၣ်တဖၣ်တမ့ၢ် dawn prayer ဘၣ် မ့ၢ်ဝဲဒၣ် evening prayer ဒၣ်လဲာ် ဒီးမ့ၢ်ဝဲဒၣ် home devotion သ့ၣ်တဖၣ်လီၤ. ဖံပှဲၤဖီဒီးဒူၣ်ဖိထၢဖိ, ညါသ့ၣ်ဖီဒီးဒူၣ်ဖိထၢဖိ, မၤတၢ်လါအပၢ်ဒီးဒူၣ်ဖိ, အဝဲသ့ၣ်မ့ၢ်ဒီပုၢ်ဝဲၢ်သၢဂၤ ဘၣ်ဆၣ်ကစၢ်သးဘိယွၤဧၢ ပထံၣ်ဘၣ်လၢအိၣ်လၢကစၢ်အမဲာ်ညါတလီၤတူာ်လီၤကာ်နီတဘျီ ဖံပှဲၤဖီ တမ့ၢ်ထဲအဝဲတဂၤဘၣ်ဃုာ်ဒီး ဖိမုၣ်ဖိခွါလၢမ့ၢ် Bradley မိၢ်ဂ့ၤ ပုၢ်ဒ့မုၣ်အမူမ့ၢ်ဂ့ၤ ထံၣ်ဘၣ်အဝဲသ့ၣ်တဖၣ်လီၤ. ဒီးဒူၣ်ဖိထၢဖိလၢအဝဲသ့ၣ် ကစၢ်သးဘိယွၤဒူၣ်ဖိထၢ အပူၤအံၤ ကစၢ်ဧၢ နစိနမီၤကမၤတၢ်ဒိၣ်ဒိၣ်မုၢ်မုၢ်ဒီးအဖု အဖံအိၣ်ဒီး cholesterol တဆံးတက့ၢ် ကစၢ်ကမၤဘျါက့ၤ ဒ်န့ၣ်အသိးဖိခွါ Bradley ကစၢ်သးအိၣ် 13 နံၣ်လံ တဟးဘူးနီတကးဒံးဘၣ်အဃိ လၢပှၤနစၤရ့းဖိယ့ၣ်ၡူးခရံာ်အမံၤ တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဒီးဝံၢ်ဆၢထၢၣ်က့ၤအီၤအသိး ပနာ်သပှၢ်ကတၢၢ် လၢကစၢ်ကဒိကနၣ် ပတၢ်ဃ့သူၣ်ကံၢ်ညါ လၢဖိခွါတဂၤအံၤအဂီၢ်စ့ၢ်ကီးန့ၣ်လီၤ. သုတမ့ၢ်လၢတၢ်ပာ်ထီၣ်ထီသးဒီးတၢ်ပာ်လၤပာ်ကပီၤလီၤပသးတဂ့ၤ. တၢ်လၤကပီၤခဲလၢာ်မ့ၢ်ကစၢ်ယွၤအတၢ် ကြၢးဒီးကစၢ် ဒီးဟဲလၢကစၢ်န့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် ကစၢ်သးဘိဆၢဂ့ၤဘၣ် ပအိၣ်စ့ၢ်ကီးဝဲဒၣ်ဒီး ပဖံသီထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ဒီးပအဲၣ်တၢ်မုာ်ဒူၣ်ဖိထၢဖိ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဝၤသးဘိမ့ၢ်ဂ့ၤ ဃုာ်ဒီးအမိၢ်သးပှၢ်, ဒီးပှၤလၢအဘၣ်ထွဲဒီးခဲလၢာ်တကး ပအိၣ်စ့ၢ်ကီး ပုၢ်ဒ့ခွါအဲၣ်တၢ်မုာ်ဒူၣ်ဖိထၢဖိသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ, ပအိၣ်စ့ၢ်ကီးပသရၣ်မုၣ်ဘျုးဒီးဒူၣ်ဖိထၢဖိသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပဒီ Jasper ဒီးဒူၣ်ဖိထၢဖိသ့ၣ်တဖၣ် ကတုၤဒီးမွဲခံဂၤလၢာ် နကဆိၣ်ဂ့ၤအီၤ, မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, ဒီးကတုၤလၢတၢ်နီၢ်သိလ့ၣ်လၢတၢ်ဖံးတၢ်မၤ, မၤစ့ၢ်ကီးလၢတၢ်ဖံးတၢ်မၤ နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒူၣ်ဖိထၢဖိလၢအိၣ်လၢကစၢ်မဲာ်ညါသ့ၣ်တဖၣ်ကိးဒ်နီၢ်ဂၤဒဲး, လၢပတယၢၤထီၣ်အမံၤသ့ၣ်တဖၣ်ဒၣ်လဲာ် နကဆှၢဘၣ်, ဆိၣ်ဘၣ်မၤနိဒီးဒူၣ်ဖိထၢဖိ ဆိၣ်မံၤဝၤပိာ်ခွါလၢသးပှၢ်ဆၢကတီၢ် အပၢ်လၢသးပှၢ်ဆၢကတီၢ် ဆိၣ်မံၤဝၤပိာ်မုၣ်, ဒ်သိးပအိၣ်စ့ၢ်ကီးဒီးမၤထူဖီဒိၣ်အပၢ်လၢအနၢ်ကလံၤထီၣ် နကဆှၢအီၤ, ထံၣ်ဘၣ်အန့ၢ်နီၢ်လုၢ်ဘၣ်သကိးတၢ်ဒီးပှၤကိးမုၢ်အီၤ နကဆှၢအီၤ, ဆိၣ်ဘၣ်ဖိလံၤသ့ၣ်တဖၣ်ဒိၣ်တၢ်ဖံဒု သးပှၢ် 90 ဘျဲၣ်လံ နကဆှၢအီၤန့ၣ်တက့ၢ်. ပအိၣ်ဒီးဖံထူဂ့ၤဘါသကိးတၢ်ဒီးပှၤကိးမုၢ်အီၤလီၤ 87 နံၣ်, ဆၢဂ့ၤဆၢဝါပှၤကိးမုၢ်အီၤလီၤ နကဆှၢအီၤ, ဃုာ်ဒီးဖိလံၤသ့ၣ်တဖၣ်လၢဘၣ်ထွဲဒီးခဲလၢာ်ခဲဆ့လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ပအိၣ်စ့ၢ်ကီးဒီး ကစၢ်သးဖု Reverend စီၤဘီ ပထံၣ်ဘၣ်ကိးမုၢ်အီၤလၢဘူၣ်သကိးဘါသကိးတၢ်ဒီးပှၤလီၤ. ဖုအိၣ်ဒီး စံးကဲအံၤတၢ်ဆူးတၢ်ဆါလီၤဒီး 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ ဖံအ့ဖြ့ၣ်မိၣ်ဒီးဒူၣ်ဖိထၢဖိသ့ၣ်တဖၣ် နကဆှၢအီၤ, ဖံက့လဲၣ်အိၣ်လၢဖးအၣ်လီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဃုာ်ဒီးဖုသးရဘီပၢ် 90 လံ နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် ဖံခရံာ်မ့ၢ်ဒီးဖံရ့ခး ဒူၣ်ဖိထၢဖိသ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤ နကဆှၢအီၤန့ၣ်တက့ၢ်. ဖံဖရံ ဘါထုကဖၣ်လၢအဂီၢ်လီၤ. ကစၢ်ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ပအိၣ်စ့ၢ်ကီးဖံဘဲ သရၣ်မုၣ်ဒီးဒူၣ်ဖိထၢဖိ ပထံၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်လီၤ. ဆိၣ်ဂ့ၤဘၣ်သရၣ်မုၣ် ဘၣ်လဲၤခီဖျိစ့ၢ်ကီးတၢ်ဆူးတၢ်ဆါလၢမၤတၢ်ဘၣ်ဆၣ်လၢခံကစၢ်အဘျုးအဖှိၣ်အဃိ တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်ယွၤမၤဘျါက့ၤန့ၢ်အီၤဒီးအဝဲဒၣ်အိၣ်ဆူၣ်ချ့အဃိ ပစံးဘျုးကစၢ်လီၤ. ဆိၣ်ဂ့ၤဘၣ်မိၢ်သးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဖိလံၤလၢတၢ်အံးထွဲကွၢ်ထွဲ နကဆှၢအီၤ, ဃုာ်ဒီးယွၤပကစၢ်ဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါလၢဘူၣ်သကိးဘါသကိးတၢ် ဖံလူဝ့ၡ်ဒီးဒူၣ်ဖိထၢဖိ ပဆၢဂ့ၤဘၣ်အီၤလၢတၢ်ထုကဖၣ် တနီၤအိၣ်လၢထံလီၢ်ကီၢ်ပူၤ တနီၤလၢထံဂၤကီၢ်ဂၤစ့ၢ်ကီးလီၤ. ဖံဖီဖါကၠံဘါသကိးတၢ်ဒီးပှၤကိးမုၢ်အီၤ နကဆှၢအီၤ, ဖံမိၢ်ဒိၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ်ယွၤပကစၢ်ဧၢ, ပအိၣ်စ့ၢ်ကီးဖံဆံးကလူး နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဝဲဖံဖဲထူ နကဟ့ၣ်အီၤတၢ်ဂံၢ်တၢ်ဘါ, မ့ၢ်ပှၤတဂၤလၢထီဘိဆီၣ်ထွဲပဝဲသ့ၣ်တဖၣ်လၢတၢ်ထုကဖၣ်, ဒီးမ့ၢ်ကစၢ်အဖိမုၣ်တဂၤလၢထီဘိမၤစၢၤတၢ် လၢတၢ်အလိၤသ့ၣ်တဖၣ်အဃိ ပဆၢဂ့ၤဒူၣ်ဖိထၢဖိတဒူၣ်အံၤ ကဘၣ်ဆိၣ်ဂ့ၤလၢနၤ, ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ် လၢကစၢ်အကလုၢ်ကထါစံးဝဲဒၣ် မ်ပအိၣ်ဒီးတၢ်ယူးယီၣ်ပာ်ကဲဒီးမၤလၤကပီၤအသိးန့ၣ်, ပထံၣ်ဘၣ်သရၣ်မုၣ်ဖီကဘီၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ နကဆှၢအီၤ နကအံးထွဲကွၢ်ထွဲပၢဆှၢအီၤ, တကးဒံးဘၣ် ပဆၢဂ့ၤဘၣ်တံၤတၢ်ဒီးမိၢ်အခံဂၤ လၢကစၢ်သးအိၣ်လၢကစၢ်မဲာ်ညါ တကးဒံးဘၣ်ယွၤပကစၢ်ဧၢ, တၢ်သးခုကစီၣ်တၢ်ဖံးတၢ်မၤ လၢဟ့ၣ်လီၤတ့ၢ်လံလီၤ လုၢ်ထီၣ်တ့ၢ်လံသးလၢသးသမူသ့ၣ်တဖၣ်ကမၤန့ၢ်က့ၤ ကစၢ်အဂီၢ်သ့ၣ် ဆိၣ်ဂ့ၤအဝဲသ့ၣ်တၢ်စံးတၢ်ကတိၤခဲလၢာ်ခဲဆ့ ဃုာ်ဒီးဒူၣ်ဖိထၢဖိဒီးဖိလံၤလၢဘၣ်ထွဲဒီးတၢ်သးခုကစီၣ်တၢ်ဖံးတၢ်မၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် ဖုဖိကစၢ်ပၢ်ဒူၣ်ဖိထၢဖိ ပဆၢဂ့ၤအီၤလီၤ. ဖုအိၣ်ဒီးစံးကဲအံၤတၢ်ဆူးတၢ်ဆါတဆံးတက့ၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး Auntie ဆါ ဖံဆါ 94 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးအဝဲဒ်မ့ၢ်ပှၤလၢအဘၣ်ဆိၣ်ဂ့ၤလီၤ. ပဆၢဂ့ၤလၢတၢ်ထုကဖၣ်ဃုာ်ဒီး ဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ ပဆၢဂ့ၤအီၤလီၤ. ဒီးတကးဒံးဘၣ် ပအိၣ်စ့ၢ်ကီးဒီးဖံမ့ၢ်ရံၤအဖိဒိၣ်မုၣ်လၢမ့ၢ်နီၢ်မုၢ်မုၢ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံမုၢ်ကၠိ 88 နံၣ်လံ 87 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤကအိၣ်ဆူၣ်အိၣ်ချ့ ဒီးဖိလၢအံးထွဲကွၢ်ထွဲ နကဆိၣ်ဂ့ၤအီၤတကးဒံးဘၣ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် Auntie မုၢ်မုၢ်ဒူၣ်ဖိထၢဖိ ဆိၣ်ဂ့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ကစၢ် Auntie Mary ဒူၣ်ဖိထၢဖိသ့ၣ်တဖၣ် လၢကျါန့ၣ် အဖိဒိၣ်မုၣ်လၢအမ့ၢ်ဒၣ် Diana စ့ၣ် ဝဲဒၣ်ဘၣ်သ့ကလံၤတနွံခံဘျီလီၤ. ဘါထုကဖၣ်လၢဖိမုၣ်သးစၢ်အဂီၢ်လီၤ. ဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. ပအိၣ်စ့ၢ်ကီးဒီးဖုသရၣ်မၤကူး ဖံသရၣ်မုၣ်ဖီဘီရှဲသ့ၣ်တဖၣ်လၢ အိၣ်လၢညါသရၣ်မုၣ်အ့ဆိၣ်ဟံၣ်ဒီးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ အဝဲသ့ၣ်တဖၣ်သးပှၢ်လံ ကစၢ်သးဘိးဘၣ်ဆၣ်မ့ၢ်ကစၢ်ဟ့ၣ်အီၤတၢ်ဂံၢ်တၢ်ဘါအဃိ တသီအဂံၢ်အဘါ တနံၤအဂံၢ်အဘါ ကစၢ်ဟ့ၣ်ဒံးအီၤအဃိတၢ်ဘျုးလီၤ. အိၣ်ဆူၣ်အိၣ်ချ့ဒီးဘၣ်ဆိၣ်ဂ့ၤဆိၣ်ဝါလၢနၤ, ဆိၣ်ဂ့ၤဘၣ်စ့ၢ်ကီး ပညါမုၢ်ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖိလံၤလၢဘၣ်ထွဲဒီးခဲလၢာ်ခဲဆ့ ဒီးတကးဒံးဘၣ် ပထံၣ်ဘၣ်စ့ၢ်ကီး ပတံၤဘၣ်ဘျုးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ တံၤသရၣ်ဒိၣ်ဆၣ်မူပထံၣ်ဘၣ်လီၤ. ကစၢ်သးနကဆိၣ်ဂ့ၤအီၤ အိၣ်ဒီးသူၣ်တၢ်ဂံၢ်စၢ်ဘါစၢ်ကစၢ်ဧၢ, နကတဲာ်ကတီၤက့ၤတၢ်ဆိၣ်ဂ့ၤတၢ်ဘၣ်လီၤဘၣ်စးခဲလၢာ် ကမၤသးမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖံဖံလီရၣ်ဘါထုကဖၣ်သကိးတၢ်ဒီးပှၤလီၤ. နကဆိၣ်ဂ့ၤမၤစၢၤဘၣ် နကဟ့ၣ်အီၤတၢ်ဂံၢ်တၢ်ဘါ 80 ဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ပအိၣ်ဒီးဖုစီၤရံၣ်လၢကၠိကြၢးစ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ဧၢ 80 ဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ခီၣ်ကၢ်တခါအံၤကစၢ်ဧၢ ပဝဲပှၤကညီသ့ၣ်တဖၣ် ပမၤမ့ၢ်တသ့ဘၣ်ဆၣ် ခီဖျိသးပှၢ်အံၤ ကက့ၤဆဲးထီၣ်သးဒ်ကီလီၤဘၣ်ဆၣ် ပအိၣ်ဒီးကစၢ်လၢမ့ၢ်တၢ်သ့တၢ်လၢာ်ကစၢ် နကဆိၣ်ဂ့ၤဖိလၢအံးထွဲကွၢ်ထွဲကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးလံၤခွါဖိအဲၣ်ထူ ကစၢ်သးဘိယွၤဧၢ, နကစၢ်ဒါလီၤတံၢ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးတကးဒံးဘၣ်ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် မုၢ်တနံၤလၢပှၤနစၢ်ဖိယ့ၣ်ၡူးခရံာ်အမံၤ ဝံၤဆၢထၢၣ်က့ၤအီၤ ဒီးကစၢ်ဟးထီၣ်က့ၤလီၤက့ၤသ့အဂ့ၢ်ဒ်လဲၣ်, အဝဲဒၣ်စးထီၣ်လၢအိၣ်ဖျဲၣ်ထံက့ ဟးတသ့နီတဘျီဒံးဘၣ်. အဃိယွၤဧၢ, ပနာ်သပှၢ်ကတၢၢ်လၢနဆၢကတီၢ် နကမၤတၢ်, ယကစၢ်ဖိခွါတဂၤအံၤဂဲၤဆၢထၢၣ်ဟးက့ၤကန့ၢ်, ဒီးပနာ်သပှၢ်ကတၢၢ်တၢ်သ့တၢ်လၢာ် ကစၢ်ယွၤအံၤမၤတၢ်ခဲလၢာ်သ့လီၤ. ကစၢ်ဧၢ, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်, လီၤဆီဒၣ်တၢ်ညါအံၤထံကီၢ်မးဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကိးမုၢ်ကိးဒဲး ပထံၣ်ဘၣ်လၢကစၢ်အမဲာ်ညါလီၤ. ကစၢ်နကဆိၣ်ဂ့ၤဘၣ်အီၤ, ဒီးဒ်မ့ၢ်ပှၤလၢအဆီလီၤသးလၢကစၢ်အပူၤ ကျၢၤမးအသိးတၢ်ကီတၢ်ခဲဒုးအိၣ်, ဘၣ်ဆၣ်မ့ၢ်ပှၤလၢအမၤနၢၤလၢကစၢ်ဂံၢ်ဘါအဃိ တၢ်ဖံးတၢ်မၤလၢအစံးထံၣ်န့ၢ်ကဘၣ်ဆိၣ်လၢနၤ ပဒီပုၢ်တ့တိာ်ဖုဖံသ့ၣ်တဖၣ်လီၤ. ဘါထုကဖၣ်လီၤကစၢ် အဝဲသ့ၣ်ဒီပုၢ်ဝဲၢ် 80 ဘျဲၣ်ကိးဂၤဒဲးလံ ဘၣ်ဆၣ်အိၣ်ဆူၣ်အိၣ်ချ့ တခါလၢအနၢ်ကလံၤထီၣ်လီၤ. ဘါထုကဖၣ်လၢနကဆိၣ်ဂ့ၤဝဲသ့ၣ် ဒူၣ်ဖိထၢဖိသ့ၣ်တဖၣ်ကိးဒံနီၢ်ဂၤဒဲး, ဒီပုၢ်တ့တိာ်အမိၢ် ကစၢ်သးအသဲဆးအိၣ်တခါအံၤ ကစၢ်ကမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤ, ပအိၣ်စ့ၢ်ကီးဒီးညါဖီဘျုးသ့ၣ်မုၢ်အမိၢ်လီၤ. ကစၢ်သးဘိယွၤ နကဆိၣ်ဂ့ၤအဖံ 90 ဘျဲၣ်လံ ဘၣ်ဆၣ်အိၣ်ဆူၣ်အိၣ်ချ့လၢကစၢ်အဘျုးအဖှိၣ်လီၤ. ကစၢ်ဧၢ နကဆိၣ်ဂ့ၤအဖံ ဒီးတကးဒံးဘၣ် ပညါဖီဘျုးသ့ၣ်မုၢ်ခမစ့ အဝဲကဘၣ်လဲၤပၠးသးလၢန့ၣ်ပၠံၤဒီး ဘၣ်လဲၤထံၣ်ထီၣ်က့ၤပၢ်လၢအိၣ်လၢကလံၤပူၤလီၤ. ဘါထုကဖၣ်ဒီးဘိၣ်ဘံအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤ, တုၤထံၣ်ထီၣ်ဝဲဒၣ်ပၢ်ဒီးကလံၤအဂံၢ်စၢ်ဘါစၢ်တခါအံၤ ကဟါမၢ်ကွံာ်ခဲလၢာ်ခဲဆ့ဒီး တၢ်ဘၣ်လီၤဘၣ်စးကမၤက့ၤသးလၢပှၤနစၢ်ဖိယ့ၣ်ၡူးခရံာ်အမံၤ ယွၤမၤတၢ်လီၤလးန့ၣ်တက့ၢ်. ပအိၣ်စ့ၢ်ကီးဒီး မၤဝါစၢ်လၢဘၣ်အိၣ်ဝဲဒၣ်ကလံၤကသံၣ်ကသီ နကဆိၣ်ဂ့ၤဘၣ် ကစၢ်သးဘိယွၤဧၢ ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါသ့ၣ်တဖၣ် ဘၣ်အိၣ်ဝဲဒၣ်ကလံၤသံၣ်သီသ့ၣ်တဖၣ်အိၣ်, ဒ်မ့ၢ်ဒၣ်ကူမးဖိမိၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါသးပှၢ်လံ တကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီး ကစၢ်သးဘိယွၤဧၢ အၣ်ထ့ၣ်ရီတီ အဝဲစ့ၢ်ကီးဘၣ်အိၣ်ဝဲဒၣ်ကလံၤကသံၣ်ကသီသ့ၣ်တဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဖုသရၣ်ဒိၣ်စိ ဖု Reverend စီၤဘီတကးဒံးဘၣ် ညါဝါစၢ်ထံပီၤပီၤသ့ၣ်တဖၣ် နကဆိၣ်ဂ့ၤအီၤ ဘၣ်အိၣ်ဝဲဒၣ်ကလံၤအတၢ်ဂံၢ်စၢ်ဘါစၢ်ကသံၣ်ကသီသ့ၣ်တဖၣ်အဃိ နကဆိၣ်ဂ့ၤအီၤဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးကဲဒိၣ်အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, ပအိၣ်စ့ၢ်ကီးဒီး မၤပူၤလ့အပၢ် ဘါထုကဖၣ်လၢအဂီၢ်လီၤ. နၢ်ကလံၤထီၣ်တခါအံၤ ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးတီကလုာ်ထူဖံလၢအိၣ်ဒီးဆူခုၣ်ခီၣ်ခုၣ် ကစၢ်နကဆိၣ်ဂ့ၤအီၤ, မၤပူၤကွံာ်ဟံၣ်ဖံသးပှၢ် နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးပတံၤလုၢ်မီၢ်လၢကီၢ်လုၢ်ခိၣ်ဆါမ့ၢ်ခိၣ်သးဃံဆါ ဒီးအဝဲကဘၣ်လဲၤပၠးသးလၢဝ့ၢ်တကူၣ်အိၣ်ဝဲဒၣ်အံၤ ဘါထုကဖၣ် အးလီၤတၢ်ခဲလၢာ်ဆူနၤလၢယွၤမၤဘျါက့ၤအီၤ, ပအိၣ်စ့ၢ်ကီးဒီးပတံၤအ့ၣ်ဒြူပၢ် ညါအ့ၣ်ဒြူမိၢ် နကဆိၣ်ဂ့ၤအီၤ, တံၤအ့ၣ်ဒြူပၢ် 80 ဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ဧၢ ပထံၣ်ဘၣ်လၢတၢ်ကစီၣ်အပူၤ 26, 27 တုၤလၢ 28 တၢ်ကကိၢ်အါထီၣ် လၢအပူၤကွံာ်မ့မ့ၢ်ဒၣ် 44 ဘၣ်ဆၣ် က့ 46, ဘၣ်ဆၣ်ကစၢ်ဧၢ ပသ့ၣ်ညါပဝဲသ့ၣ်တဖၣ် တမ့ၢ်ပအိၣ်ဝဲဒၣ်လၢတၢ်ကိၢ်တခါအံၤအဖီလာ်ဒ်ကစၢ်ကလုၢ်ကထါစံးဝဲဒၣ်အသိး, မုၢ်တမၤဆါဘၣ်နၤလၢမုၢ်ဆါခီဘၣ်. အဃိတနံၤအံၤကစၢ်ဧၢ သိၣ်လိပှၤ ပသုတအိၣ်လၢကီၢ်ပယီၤအပူၤတဂ့ၤ, ပသုတအိၣ်စ့ၢ်ကီးလၢပဟံၣ်ပူၤတဂ့ၤ, မ့မ့ၢ်တခီပကအိၣ်လၢကစၢ်ယွၤအပူၤ, လၢတနံၤအံၤမ့ၢ်ဒၣ်ပှၤလၢအဒီသဒၢပှၤဒီးဆှၢပှၤအစုပူၤထီဘိန့ၣ်တက့ၢ်. တၢ်မၤအသးသ့ၣ်တဖၣ် တနံၤတမျိုး တနံၤတမျိုး ပနၢ်ဟူဘၣ်တယိနီတဘျီဘၣ်. ဘၣ်ဆၣ်တနံၤအံၤပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ်လၢနၢ်ဟူကစၢ်ကလုၢ်ကထါထီဘိဒီးမူထွဲအီၤမၤစၢၤဘၣ်န့ၣ်တက့ၢ်. သးပှၢ်သ့ၣ်တဖၣ်အီၤဘါထုကဖၣ်လီၤလီၤဆီဆီ ဒီသဒၢအီၤဟ့ၣ်အီၤတၢ်ဂံၢ်တၢ်ဘါ ဖိဆံးသ့ၣ်တဖၣ် ပှၤလီၤသးကညီၤဒိၣ်မးတၢ်ကိၢ် ဒီးကစၢ်လီၤပဲဒၣ်လဲာ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီး ပအိၣ်ဒီးညါဆၢဖိမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး ကမံးမူလၢသးပှၢ်ဆၢကတီၢ် ဒီးပထံၣ်စီၣ်လံၤကဲပသးခုဒိၣ်မး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးထံခ့ၣ်ကံပၤ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ အိၣ်ဒီးနၢ်ကလံၤထီၣ်, ပဆၢဂ့ၤဘၣ်စီၤခုၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ညါအဲၣ်မူမိၢ် နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးသရၣ်ဆါအမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, မၤမုာ်ဆံးမုာ်ဝါပိာ်မုၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်တံၤသကိးဘံၣ်ထူ မ့ၢ်ပှၤပၢၤလီၢ်ဆ့ၣ်နီၤလီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, အဝဲစ့ၢ်ကီးမ့ၢ်အိၣ်ဘၣ်ကွၢ်ဆၢၣ်မဲာ်ဒီးအခီၣ်တခီသံၣ် ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ ဆိၣ်ဂ့ၤညါမိၢ်ဘါသကိးတၢ်ဒီးပှၤကိးမုၢ်လီၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး န့ၢ်တၢ်ဂ့ၢ်အဖုလၢအိၣ်ဒီးစုကဲအံၤတၢ်ဆူးတၢ်ဆါ ဘါထုကဖၣ်ကစၢ်ကမၤဘျါက့ၤ, ပအိၣ်ဒီးဖုသရၣ်ဒိၣ်ဖိလ့ၣ် ဒီးဖံသရၣ်မုၣ်လီၤ 80 ဘျဲၣ်လံ ပထံၣ်ဘၣ်လဲၤထီၣ်က့ၤလီၤတဘျီ ဖံဘၣ်ထီၣ်တၢ်ဆါအံၤတဘျီဘၣ်တဘျီ ဘါထုကဖၣ်လၢအဂီၢ်, သရၣ်ဘံယၤမ့ၣ်အမိၢ် ဘါထုကဖၣ်လၢအဂီၢ်လီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ် ညါဘဲဘါထုကဖၣ်လၢအဂီၢ်လီၤ ခ့ဘၣ်အိၣ်ကသံၣ် ဒီးဘၣ်ကတီၤသးအဃိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်သရၣ်ဒိၣ်ထံမူ သရၣ်မုၣ်ထံမူအမံၤပှၢ်ပိာ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ နကဆိၣ်ဂ့ၤအီၤလၢသးပှၢ်ဆၢကတီၢ်, ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်ဖံဖဲထူ ဘါထုကဖၣ်လၢအဂီၢ်လီၤ စုတခါလၢဘၣ်တြီဃာ်စတံန့ၣ်တဘျီတၢ်ခုၣ်သး, ဘါထုကဖၣ်လၢအစုတက့ၢ်တခါအံၤ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီး ပဖုစီၤရ့ၣ်လၢအမဲာ်ညါတဘိ ဖါတံၢ်စ့ၢ်ကီး ဘါထုကဖၣ်လီၤ. အဝဲဒၣ်ပသိၣ်ပူၤထံအိၣ်လီၤ. ကစၢ်မၤတသ့ဘၣ်, ဘၣ်ဆၣ်ကစၢ်မၤသ့လီၤဒီး ပအးလီၤတၢ်ခဲလၢာ်လၢကစၢ်အပူၤ ပသးလၢာ်ဒိၣ်မးလၢကစၢ်ကမၤဘျါက့ၤလီၤ. ဆိဘၣ်စ့ၢ်ကီးဒ် ပအိၣ်ဒီးသရၣ်မုၣ်စံးဆံးကၠီၤ အပၢ် 90 ဘျဲၣ်လံ, အမိၢ်စ့ၢ်ကီး 80 ဘျဲၣ်လံ ဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလီၤဆီဒၣ်တၢ် သရၣ်စၣ်စံးအပၢ်လၢသးပှၢ်ဆၢကတီၢ် ကစၢ်သးဝဲနက့ၤအီၤတၢ်ဂံၢ်တၢ်ဘါ အိၣ်ဒီးကလံၤတၢ်ဂံၢ်စၢ်ဘါစၢ် အိၣ်ဒီးကလံၤတၢ်မၤတံာ်တာ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးပဒီပုၢ်ဝဲၢ်ခွါဘုစဲးအမံၤပှၢ်ပိာ်ခွါ 80 ဘျဲၣ်လံ နက့ၤအီၤတၢ်ဂံၢ်တၢ်ဘါခီဖျိသးလၢနၤ, ပဆၢဂ့ၤဘၣ်စ့ၢ်ကီးဒ် ကစၢ်သးပတံစၣ်တံ လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ, အါန့ၢ်အါစှၤလီၤ. မုၢ်တနံၤပနာ်လၢလဲၤထီၣ်က့ၤလီၤက့ၤကကဲ အက့ဒံးဘၣ်အီၣ်ဒံးတၢ်လၢပာ်လီၤ ခီဖျိကလံၤမၤတံာ်တာ်အီၤအဃိန့ၣ်လီၤ. ဆိၣ်ဂ့ၤဒီးမၤစၢၤပတံၤသကိးဖးဝ့ၢ်ဖိ ပဆၢဂ့ၤအီၤလၢတၢ်ထုကဖၣ်လီၤ. အိၣ်လၢလီၢ်မူခိၣ် 5 နံၣ်ဃၣ်ဃၣ်လံ ဘါထုကဖၣ်လၢမါလၢအံးထွဲကွၢ်ထွဲ ဖိလၢအံးထွဲကွၢ်ထွဲ နကဆိၣ်ဂ့ၤအီၤ, ဒီးကစၢ်ဧၢ နမ့ၢ်ကစၢ်တဂၤလၢအိၣ်ဒီးတၢ်စိတၢ်ကမီၤလၢပှၤအသံတခီပၤဒ်မ့ၢ်ကလံၤမၤတံာ်တာ်သ့ၣ်တဖၣ် နမၤဘျါက့ၤအီၤသ့လီၤ. အဃိကစၢ်တနံၤအံၤ ပအးလီၤဒီးပဟဲစိာ်ဝဲသ့ၣ်တဖၣ်လၢကစၢ်ယွၤအမဲာ်ညါလၢကစၢ်ကမၤဘျါက့ၤတၢ်ဆူးတၢ်ဆါ ဃုာ်ဒီးဘါထုကဖၣ်လၢညါစံးဘၣ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ, ကိးန့ၢ်ရူမံၤပှၢ်ပိာ်မုၣ်လၢအိၣ်ဒီးတၢ်ဂံၢ်စၢ်ဘါစၢ်လၢသးပှၢ်ဆၢကတီၢ် စံးဘၣ်တၢ်အဲၣ်ဖိမိၢ် အပုၢ်ဝဲၢ်လဲၤခီဖျိခီၣ်ကၢ်ဘၣ်ဆၣ် က့ဒံးအါထီၣ်က့ၤလီၤက့ၤကဲလံ ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်အဲၣ်ဖီထူမံၤပှၢ်ပိာ်မုၣ်ပိာ်ခွါ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့အီၤက့ၤဂ့ၤဂ့ၤဘၣ်ဘၣ် တံၤတဝါလံပၢ် ဘါထုကဖၣ်လၢအဂီၢ်လီၤဆီဆီ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ တၢ်သူၣ်မုာ်သးမုာ် တၢ်သူၣ်ခုသးခုဒ်မ့ၢ်တၢ်ဃူတၢ်ဖိး ကစၢ်ကပၢသး ဆိၣ်ဂ့ၤဘၣ်စ့ၢ်ကီးပတံၤလုၢ်ပှ့ၤဒိၣ်အမိၢ်သးပှၢ် ဖံဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံအဲမလံၤဖံ ဘါထုကဖၣ်လီၤ. ကစၢ်သးဘိယွၤသးခု လၢအဖံ 90 ဘျဲၣ်လံဘၣ်ဆၣ် အိၣ်ဆူၣ်ချ့ကတိၤတၢ်ကဲဒံးအဃိ တၢ်ဘျုးဒိၣ်မးလၢကစၢ်တၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. ဆိၣ်ဂ့ၤညါတစၢ်ထံမူ ဘါသကိးတၢ်တဘၣ်ကိးမုၢ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒိၣ်ဒီးကလံၤမၤတံာ်တာ်အီၤလၢ ကစၢ်သးဘိသးပှၢ်လံ ဘၣ်ဆၣ်ပထံၣ်ဘၣ်လၢတၢ်အိၣ်လၢကစၢ်အမဲာ်ညါဒ်မ့ၢ်တၢ်တခါ လၢကစၢ်ယွၤဆိၣ်ဂ့ၤအီၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးတံၤသကိးဖးလံမံၤပှၢ်ပိာ်မုၣ် ဘါထုကဖၣ်လီၤ. ဖံအိၣ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဒ်သိးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒ်တၢ်ကဒုဘါထုကဖၣ်လၢအဂီၢ် ဃုာ်ဒီးဖံဖီဂ့ၤလၢ 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤဖိလၢအံးထွဲကွၢ်ထွဲအီၤ ဆိၣ်ဂ့ၤဘၣ်စ့ၢ်ကီးဒ် တံၤပူၤကပၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢ TLY နကဆိၣ်ဂ့ၤအီၤ ကစၢ်သးဘိဟးထီၣ်က့ၤလီၤက့ၤ ကမန့ၢ်ဘၣ်လီၤဘၣ်စးဖံခုၣ် ဘါထုကဖၣ်လၢအဂီၢ်လီၤ. ဖံဖီဒိၣ်နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါ လၢတနံၤအံၤ တၢ်ဝါမိၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ကွၢ်ထီၣ်တၢ်သးကညီၤဆူနၤ ပဆၢဂ့ၤအီၤဒီးကဘၣ်ဆိၣ်ဂ့ၤလၢနၤဒီး ဒ်အဝဲသ့ၣ်ကဲထီၣ်ဒိၣ်ထီၣ်ထီလၢပဂီၢ်အသိးန့ၣ် ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢနၤဒီးထံၣ်ဘၣ်အဖိအလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ ပကသ့အီၤမၤစၢၤဘၣ်န့ၣ်တက့ၢ်. ပထံၣ်ဘၣ်တၢ်ထုကဖၣ်အဂ့ၢ်တနီၤလၢပဒီပုၢ်ဝဲၢ်သ့ၣ်တဖၣ်ပာ်ဖျါထီၣ်လီၤ. ကစၢ်ဘါထုကဖၣ်လၢပဒီပုၢ်ခွါစီၤဘျဲၣ် အဝဲဒၣ်ကစၢ်သးဘိယွၤဧၢ လီၤတဲာ်လၢကသ့ၣ် လီၤတဲာ်လၢလံာ်ဖီခိၣ် ဒီးဘၣ်လဲၤဆဲးက့ၤသးလၢန့ၣ်ပၠံၤတီၣ်လီၤ. ဘၣ်ဆၣ်အဝဲတလဲၤလၢၤဘၣ် နာ်ဝဲဒၣ်လၢကစၢ်ယွၤလၢအဘါအံၤမ့ၢ်တၢ်သ့တၢ်လၢာ် ကစၢ်လၢကမၤဘျါက့ၤအီၤသ့လီၤ. အဃိပအးလီၤတၢ်ဆူးတၢ်ဆါသ့ၣ်တဖၣ်လၢ ပနီၢ်ကစၢ်ဖိယ့ၣ်ၡူးခရံာ်အမံၤ လၢအဝဲဒၣ်ကစၢ်ကမၤဘျါက့ၤဒီးယွၤအလၤကပီၤကအိၣ်ဖျါထီၣ်တကးဒံးဘၣ် ပအိၣ်စ့ၢ်ကီးဒီး ပမၤလုၢ်လုၢ်လီၤ. ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘိယွၤခံမိၢ်ဒုးစဲဝံၤလံ ဒီးကစၢ်အဘျုးအဖှိၣ်လီၤ. သးခုက့ၤစံးဘျုးကစၢ်ယွၤလၢကစၢ်သးဘိယွၤဘိၣ်ဘံမၤစၢၤအီၤအဃိန့ၣ်လီၤ. ဘၣ်ဆၣ်ခဲဝဲဒၣ်ကဘၣ်ကးအသးအိၣ်ဒံးဝဲဒၣ် ဒီးပနၢ်ဟူလၢအခီၣ်တခီန့ၣ် သုးကျိၤသ့ၣ်တဖၣ် တလဲၤတၢ်ဂ့ၤဂ့ၤဘၣ်အဃိ ဘါထုကဖၣ်လၢကစၢ်ဖိမုၣ်တဂၤအံၤအဂီၢ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးပဒီပုၢ်ဝဲၢ်ခွါထံကီၢ် ကစၢ်သးဘိယွၤပာ်ဖျါတၢ်ထုကဖၣ်အဂ့ၢ်စ့ၢ်ကီး အဝဲဒၣ်အိၣ်ဒၣ် throat cancer လၢအပတီၢ်တၢလီၤ. အဃိဘါထုကဖၣ်လီၤ. ကစၢ်သးဘိယွၤတနံၤညါအံၤ နမ့ၢ်ကစၢ်လၢသ့တၢ်လၢာ်လီၤ. နကလုၢ်ကထါစံးဝဲဒၣ် မ့ၢ်ကစၢ်လၢပလၤပတၢ်သရူးမးခဲလၢာ် ဒီးမၤဘျါက့ၤပတၢ်ဆူးတၢ်ဆါကိးအမံၤဒဲးအဃိ တနံၤညါအံၤ ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် လၢဘၣ်ဆဲဝဲဒၣ် chemo အိၣ်ဝဲဒၣ်ဒ်မ့ၢ်ပဒီပုၢ်ဝဲၢ်မုၣ် ဆၣ်လီၤအဲၣ် ကစၢ်အဝဲဘၣ်ကွၢ်ဆၢၣ် breast cancer ဘၣ်ဆဲ chemo အိၣ်တ့ၢ်ဒံးခံဖျၢၣ်လံ နကဆိၣ်ဂ့ၤအီၤတကးဒံးဘၣ် ပဒီပုၢ်ဝဲၢ်ခွါအဲၣ်ဒိးဝါ အဝဲဒၣ်ကဘၣ်ဆဲဒၣ် chemo လီၤ. ဘၣ်ဆၣ်သွံၣ်သ့ၣ်တဖၣ်တဘၣ်လီၤဘၣ်စးဒံးဘၣ်အဃိ ဘါထုကဖၣ်လၢအဝဲဒၣ်အဂီၢ် တကးဒံးဘၣ် ပအိၣ်ဒီးဖိခွါအဲၣ်ထူတီၢ် ကစၢ်သးဘိယွၤဧၢ အဝဲအိၣ်ဖဲခါဒံးဘၣ်တြီသွံၣ်တလါတဘျီ တဘျီသၢဖျၢၣ် တဘျီလွံၢ်ဖျၢၣ် ဘၣ်ဆၣ်ခံတဘျီလဲၤလီၤလၢဝ့ၢ်တကူၣ်ကစၢ်ဧၢ ဘၣ်အိၣ်ကသံၣ်ဆဲးကသံၣ်တကးဒံးဘၣ် ဘၣ်မၤကွၢ်က့ၤအသးဒီး ဘၣ်တြီဝဲဒၣ်သွံၣ်တဘျုးဖျၢၣ်လံ ဘါထုကဖၣ်လီၤ. မ့ၢ်ပှၤ 18 နံၣ်တဂၤလီၤ. ကစၢ်သးဘိကဘၣ်မ့ၢ်ပှၤလၢအိၣ်ဆူၣ်အိၣ်ချ့ ဘၣ်ဆၣ်ခံဘၣ်ကွၢ်ဆၢၣ်မဲာ် မုၣ်ကီၤလံၢ်တၢ်စၢဃာ် လၢမ့ၢ်တၢ်ဆူးတၢ်ဆါလီၤ. အဃိကစၢ်သးဘိတနံၤညါအံၤ တၢ်စိတၢ်ကမီၤလၢအိၣ်လၢထးအံၤကလီၤဘၣ်လၢဖိခွါတဂၤအံၤအလိၤ, ဒီးဖိခွါတဂၤအံၤကစၢ်ဧၢကထူၣ်ဖျဲးထီၣ်က့ၤလၢတနံၤညါအံၤ သွံၣ်တၢ်မၤတံာ်တာ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်န့ၣ်တက့ၢ်. ပအိၣ်ဒီးဖိခွါ Sunshine မ့ၢ်ဒၣ်ပှၤသးစၢ်ဖိသၣ်ဖိလီၤ. ဘၣ်တြီသွံၣ်စ့ၢ်ကီးလီၤ. ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီး ပအိၣ်ဒီးဖိလၢအိၣ်ဒီးဂံၢ်သွံၣ်ဂံၢ်စၢ်ဘါစၢ်သ့ၣ်တဖၣ်, ဘါထုကဖၣ်ပာ်ဆၣ်ဂီၤနက့ၤအီၤ တၢ်အဲၣ်တၢ်ဘါခီဖျိသးလၢနၤ ဖိမုၣ်ဆၢန့ၢ်သးမူ, ပဆၢဂ့ၤလၢတၢ်ထုကဖၣ်အဝဲစ့ၢ်ကီးသွံၣ်ဝါအါလီၤ. ဘါထုကဖၣ်ကစၢ်ယွၤပှၤနစၢ်ဖိယ့ၣ်ၡူးခရံာ်မံၤအဃိန့ၣ်, သွံၣ်သ့ၣ်တဖၣ်အံၤ ကစၢ်ခရံာ်အသွံၣ်ကသ့စီကွံာ်ခဲလၢာ်ခဲဆ့ဒီးဘၣ်ဘျီးဘၣ်ဆးက့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ဖိနီၢ်ဆံးလၢအိၣ်ဒီးသွံၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးပအိၣ်ဒီး ပတံၤ Joseph ဝါလၢဘၣ်ဆဲးဝဲဒၣ်ခံမိၢ် နကဟ့ၣ်အီၤတၢ်အဲၣ်တၢ်ဘါ ဒ်န့ၣ်အသိးကစၢ်သးဘိဒီပုၢ်ဝဲၢ် လီၤဆီဒၣ်တၢ် number ကစၢ်ဧၢ အဝဲဒ်လိၣ်ဝဲဒၣ်သွံၣ်သ့ၣ်တဖၣ်ကဘၣ်လီၤဘၣ်စးဒီး ဘါထုကဖၣ်လၢသုတမ့ၢ်စ့ၢ်ကီးတၢ်ဆူးတၢ်ဆါ လၢအမၤတံာ်တာ်အီၤဒိၣ်ဒိၣ်မုၢ်မုၢ်တဂ့ၤ. ဘါထုကဖၣ်လၢအဝဲဒၣ်အဂီၢ်လီၤ. စီၤသရၣ်မုၣ်အါမုၢ်လၢဘၣ်ဆဲးဒၣ်ခံမိၢ် ဘါထုကဖၣ်လၢအဂီၢ်လီၤ. ဒီးပှၤစိထါလၢဘၣ်ကွၢ်ဆၢၣ်မဲာ်ဒီး အူမးကံ cancer ဘါထုကဖၣ်ကစၢ်နမၤဘျါက့ၤအီၤဒီးဟ့ၣ်က့ၤအီၤတၢ်ထူၣ်ဖျဲး ဒီးတကးဒံးဘၣ် ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကးသးမၤတၢ်ကၠိ သရၣ်လုၢ်ဒိၣ်အဝဲၢ်မုၢ်နကဆိၣ်ဂ့ၤအီၤ သရၣ်မုၣ်အ့ဘ့းန့စၢ် ဘၣ်လဲၤခီဖျိဘၣ်ဆဲးခံမိၢ်လီၤ. ဒ်န့ၣ်အသိးကစၢ်သးဘိဒီပုၢ်ဝဲၢ်သ့ၣ်တဖၣ် ပထံၣ်အအိၣ်ဆူၣ်အိၣ်ချ့ဒီးက့ၤဟိသးခုဒီးစံးဘျုးယွၤကိးမုၢ်ဂီၤလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါသ့ၣ်တဖၣ် လီၤဆီသရၣ်ဒိၣ်ထံမုၢ်အဖိမုၣ်တလိၣ်လဲၤဆဲးကသံၣ်လၢၤဘၣ် က့ၤဘၣ်အိၣ်ကသံၣ်လီၤ. ဒ်သရၣ်မုၣ်နိနၤဘၣ်အိၣ်က့ၤကသံၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ် ဒ်န့ၣ်အသိးပလါပှဲၤဖီဒီးခွါကိးအူသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အဲၣ်တၢ်ဘါ ဒီးတကးဒံးဘၣ်ယွၤပကစၢ်ဧၢ တနံၤအံၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ဖိခွါထံကီၢ်ဖျီစိ ထံၣ်ဘၣ်ဒူၣ်ဖိထၢဖိတဒူၣ်ဘါသကိးတၢ်ဒီးပှၤကိးမုၢ်လီၤ. အဝဲခီၣ်က့ၤဂံၢ်ဘါစၢ် ဒ်န့ၣ်အသိးပဒီပုၢ်ဝဲၢ်မုၣ် Daphne မံၤပှၢ်ပိာ်ခွါ အဝဲဒၣ်အယိဒွဲ 20 အါနဲလီၤ. ဘါထုကဖၣ်စ့ၢ်ကီးလၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ တၢ်ဆူးတၢ်ဆါဒုးကအိၣ်အမျိုးမျိုးလီၤ. အဂ့ၢ်ဒ်လဲၣ် ကစၢ်ပဒီတဂၤန့ၣ် တၢ်အိၣ်အမျိုးမျိုးအဃိန့ၣ်လီၤ. ဘၣ်ဆၣ်ပကစၢ်ယွၤ လၢမ့ၢ်တၢ်သ့တၢ်လၢာ်ကစၢ်တဂၤအံၤန့ၣ် မ့ၢ်ကစၢ်တဂၤလၢအံးထွဲကွၢ်ထွဲပှၤဒီးတ့ၢ်ပှၤအခွဲးလၢပဃံတဘိဒၣ်လဲာ်ကကၢ်ဘၣ်. ဒီးအဃိကစၢ်သးဘိယွၤဧၢ နမ့ၢ်ကစၢ်တဂၤလၢလၢပှဲၤဒီးတၢ်အၢၣ်လီၤလၢစံးပှၤခိၣ်သူတဘိဒၣ်လဲာ်. ကစၢ်သးဘိယွၤဧၢ မ့ၢ်တၢ်လၢကစၢ်ဂံၢ်အဃိန့ၣ် တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် ကစၢ်သးဘိယွၤဧၢ ပုၢ်ဒ့မုၣ်ဆံးစၢ်ဖီ ဒီးတကးဒံးဘၣ်ကစၢ်သးဘိယွၤဧၢ ပအိၣ်စ့ၢ်ကီးမၤအါဂံၢ်စၢ်ဝါလၢဘၣ်သ့ဝဲဒၣ်ကလံၤ ဒီးတကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်သ့ဝဲဒၣ်ကလံၤလီၤ ဘၣ်ကူစါကလံၤလၢမ့ၢ် Doctor စ့ဝါ ပသရၣ်မုၣ်ဒိၣ်စ့ဝါ ကစၢ်ဧၢ ပနၢ်ဟူလၢအဝဲဒၣ်ဘၣ်တလဲဒၣ်လဲာ်အကလံၤလီၤ. အဃိဘါထုကဖၣ်လၢကစၢ်ဖိမုၣ်တဂၤအံၤ နကဆိၣ်ဂ့ၤအီၤ တၢ်ဘျါက့ၤကစၢ်သးဘိကမၤတၢ်လၢအဝဲဒၣ်အပူၤ ဒီးကစၢ်ကမၤလၤကပီၤနၤဆူညါ တကးဒံးဘၣ်ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ဘါထုကဖၣ်လၢပဖိဒီပုၢ်ဝဲၢ် Lydia အကလံၤခံကပၤလၢာ်လၢာ်အိၣ်လီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤအ့စတၢ်စ့ပၤ ဘါထုကဖၣ်စ့ၢ်ကီးလၢကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် ဒီပုၢ်ဝဲၢ်မုၣ်ဆၢခုၣ်လၢကလံၤတၢ်ဂံၢ်စၢ်ဘါစၢ် ဒ်န့ၣ်အသိး ဘါထုကဖၣ်ပဒီပုၢ်ဝဲၢ်တနီၤအိၣ်ဒီးကလံၤတခီပၤလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ် သ့ၣ်တဖၣ်အံၤခဲလၢာ် တနံၤအံၤပာ်ထီၣ်လၢကစၢ်အမဲာ်ညါ လၢကစၢ်ကမၤတၢ်လီၤလးဒီးကစၢ်သးဘိ နမ့ၢ်တၢ်လီၤလးကစၢ်လီၤ. အဃိပနာ်သပှၢ်ကတၢၢ်လၢကစၢ်ဧၢ တမ့ၢ်လၢပဃိဘၣ် ယွၤအလၤကပီၤကအိၣ်ဖျါထီၣ် နကမၤတၢ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီတၢ်ပဒီပုၢ်ဝဲၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးသ့ၣ်တဖၣ် ကလုာ်ကလုာ်တကိးလီၤအမိၢ်လၢကလံၤမၤတံာ်တာ်အီၤ ဟးထီၣ်က့ၤလီၤက့ၤသ့ဖဲကစၢ်အဘျုးဖှိၣ်အဃိတၢ်ဘျုးဒိၣ်မးလီၤ. ဟးထီၣ်က့ၤလီၤက့ၤကန့ၢ် မၤဘီလ့စ့ၢ်ကီး ပနၢ်ဟူလၢဟးထီၣ်က့ၤလီၤက့ၤဖဲကလီၤဘၣ်ဆၣ် အနီၢ်ကစၢ်ဒိၣ်တလၢဒီးထံက့ၤသးကီလီၤ. ဘါထုကဖၣ်လၢအဂီၢ် ဆိၣ်ဂ့ၤဒီးဖိခွါကဲကဲဒံး ဟးထီၣ်က့ၤလီၤက့ၤကဲလံ ဒီးတကးဒံးဘၣ်ပအိၣ်ဒီးမၤစၢၤလၢအဝဲၢ် ညါသရၣ်မုၣ်စၢၤလၢအဝဲၢ်လၢဘၣ်ကွၢ်ဆၢၣ်မဲာ်လံတၢ်ဆူးတၢ်ဆါ နကဆိၣ်ဂ့ၤမၤဘျါက့ၤ တကးဒံးဘၣ်ညါစၢ်ရူနဒူတပိာ်ဃိ အဝဲဟးထီၣ်က့ၤလီၤကဲ မၤလိတၢ်ကဲ ဟ့ၣ်ခီဟ့ၣ်နီၤတၢ်ကဲ ဆိၣ်ဂ့ၤဘၣ်မၤဘီလၢစုတခီအံၤ တၢ်ဟူးတၢ်ဂဲၤကဘၣ်လီၤဘၣ်စးက့ၤသး ဒ်သရၣ်ဒိၣ် Dickson အဝဲတခီပာ်ဟူးတန့ၢ်ဘၣ် ဘၣ်ဆၣ်စုလၢဟူးတခီပာ်ကွဲးဒ်လံာ်လဲၢ်သ့ၣ်တဖၣ်အဃိ နကဆိၣ်ဂ့ၤအီၤ ဒ်သိးကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢလီၤဆီတၢ်ကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဟးထီၣ်က့ၤလီၤက့ၤကန့ၢ် ကစၢ်အစိကမီၤကအိၣ်ဖျါထီၣ်က့ၤ ပာ်ဖီနၢမူ ဘါထုကဖၣ်လၢတၢ်ထုကဖၣ်လီၤ ကစၢ်မုၢ်တနံၤဟးထီၣ်က့ၤလီၤက့ၤကသ့ကန့ၢ်အီၤ ဘါထုကဖၣ်လီၤ ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး သရၣ်မုၣ်ဒါၡ့မိၢ် ဘါသကိးတၢ်ဒီးပှၤ အဝဲအိၣ်ဒီးနလိသ့ယီက့လီၤ ဘါထုကဖၣ်လၢအဝဲဒၣ်အဂီၢ် ဆိၣ်ဂ့ၤအီၤ သရၣ်မုၣ်စၢ်လါမုၢ်နက့ၤအီၤ တၢ်အဲၣ်တၢ်ဘါ စီၤဖိဒါမိ နကဆိၣ်ဂ့ၤအီၤ ဒီးပှၤကိး Augustine နလိသ့ယီက့ ဘါထုကဖၣ်သရၣ်အဲၣ်ဝါအဂီၢ် နကဆိၣ်ဂ့ၤအီၤ ဒီးသရၣ်ဟ့ၣ်သါမံၤဝၤပိာ်မုၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ဒီးပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်အိၣ်အါမးလီၤ. ဘါထုကဖၣ်ထံသရၣ်ဒိၣ်မနါဒိၣ်အဂီၢ် သရၣ်မုၣ်ဒိၣ်အဂီၢ် ဘါထုကဖၣ်သရၣ် ဖီလူၢ်တကးဒံးဘၣ် သရၣ်မုၣ်ဖဲစ့ ဘါထုကဖၣ်လၢအဂီၢ်လီၤ. ကဘၣ်ကတီၤသးလၢထးခိၣ်တၢ်အီၣ်တၢ်အီသ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖံဆၢဂ့ၤ ကစၢ်သးအဝဲစ့ၢ်ကီးအိၣ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်လီၤ. တဂ့ၤလၢ်ထူပၢ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ မိၢ်တထူဒီမါဝၤခံဂၤလၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ညါသးဒုးမိၢ် ဘါသကိးတၢ်ဒီးပှၤကိးမုၢ်လီၤ. အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် အိၣ်ဒီးညါအဲၣ်ထူတကးဒံးဘၣ်ညါ မဲာ်ယၢၢ်နကဆိၣ်ဂ့ၤဝဲသ့ၣ်တဖၣ် အိၣ်ဒီးခိၣ်လၢဆီတနီၤ အိၣ်ဒီးသဲကံတနီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢညါစံလၢဟဲမိၢ် ဒီးတကးဒံးဘၣ်ညါထွံၣ်မိၢ်သ့ၣ်တဖၣ်လၢ ဒီးစံးဆၢသူၣ်ဆၢကစၢ်ကမၤဘျါက့ၤဘၣ်အိၣ်သ့ၣ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးခဲလၢာ်လၢဟဲမိၢ် လၢကစၢ်သးအိၣ်ဒီးသူၣ်ထီၣ်တၢ်ဆူးတၢ်ဆါဒ်န့ၣ်အသိး ကစၢ်သးဘိယွၤ မ့ၢ်ဖိမိၢ်လၢအိၣ်ဒီးစံးဆၢသူၣ်ဆၢကစၢ်ကမၤဘျါက့ၤ တကးဘၣ်လ့ၤပတံၢ်ညါစၢ်ယွၤအဲၣ် ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီးဒ်မၤကမျၢၢ်ဖဲနက့ၤအီၤတၢ်အံၤတၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသူၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ပာ်လီၤလၢကစၢ်အစုပူၤလီၤ. ကစၢ်ဧၢ ဆိၣ်ဂ့ၤတံၤန့ၣ်ရူတကးဒီး တံၤသကိး တံၤသကိးသးဝါဒီးမၤအဲၣ်စ့ဒူၣ်ဖိထၢဖိတကး နကဆိၣ်ဂ့ၤဒီးမၤစၢၤစ့ၢ်ကီးဒ် တံၤကျၢၤတံၤသးကျၢၤလၢအိၣ်ဒီး သူၣ်ထီၣ်တၢ်ဆူးတၢ်ဆါတကးဒံးဘၣ် တံၤသးဒ်လၢအိၣ်ဒီးဆံးက့အံၤတၢ်ဆူးတၢ်ဆါ ဘါထုကဖၣ်လၢအဝဲသ့ၣ်အဂီၢ် ကစၢ်ကမၤဘျါက့ၤ ဒီးတကးဒံးဘၣ်လၢတၢ်လဲၤတၢ်က့ၤ ကစၢ်ကဆိၣ်ဂ့ၤဟဲက့ၤကတံၤက့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး သုးလ့ဘဲနၤတၢ်ဆူးတၢ်ဆါ သရၣ်အံၣ်စၢဝါ ဘါထုကဖၣ်လၢအဂီၢ် သရၣ်မုၣ်ရိၣ်စံသ့ဝဲသ့ၣ်ဘၣ်ဆှဲးတၢ်အီၣ်အါမးလီၤ. နကဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်သးဖီ အဝဲသ့ၣ်တဖၣ်အိၣ်ဒီး သုးလ့ဘဲနၤသ့ၣ်တဖၣ် ဒ်န့ၣ်အသိးဘါထုကဖၣ်လၢသရၣ်မုၣ်နီၢ်စၢ်ယဲၢ်လၢအိၣ်ဒီးယံာ်ဘျဲလ့ဘဲနၤ ဘါထုကဖၣ်လၢအဂီၢ်လီၤ. သရၣ်လုၢ်ဒိၣ်အမါလၢအိၣ်ဒီးယံာ်ဘျဲထုးတၢ်ဆူးတၢ်ဆါ ဘါထုကဖၣ်လီၤ. ဒ်န့ၣ်အသိးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး လ့ဘဲနၤတၢ်ဆူးတၢ်ဆါလၢမၤတံာ်တာ် ပဒီပုၢ်ဝဲၢ်သရၣ်မုၣ်လါဂီၤစ့မ့ၢ်ဂ့ၤ ပဒီပုၢ်ဝဲၢ်အ့ဒြၣ်လ့မ့ၢ်ဂ့ၤ ဒီးဖိလံၤသ့ၣ်တဖၣ် သရၣ်မုၣ်ဒါက့အိၣ်ဒံးလၢတၢ်လဲၤတၢ်က့ၤအပူၤလီၤ. ကစၢ်လၢတၢ်လဲၤတၢ်က့ၤ နကဆိၣ်ဂ့ၤအီၤဒုးဘျၢဒီး စံးပာ်တၢ်ဆူးတၢ်ဆါလၢမၤတံာ်တာ်တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ်လၢလုၢ်သီဖီဒ့တၢ်ခုကယာ် ဒီးတကးဒံးဘၣ် ပဒီပုၢ်ဝဲၢ်လၢဖီတၢ်တ့ၢ်တၢ်သ့ၣ်တဖၣ် ကစၢ်သးဘိယွၤ အဝဲသ့ၣ်က့ၤဟး retreat ဒီးကစၢ်သးဝဲတၢ်ဟးတၢ်က့ၤသၢသီလွံၢ်သီအံၤ နကဆိၣ်ဂ့ၤအီၤ ဒုးဘျၢဒီးတၢ်ဆူးတၢ်ဆါ ဒီးလဲၤကတုၤက့ၤကတုၤဂ့ၤဂ့ၤဘၣ်ဘၣ်ဒီး ဟဲက့ၤကတုၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပဒီပုၢ်ဝဲၢ်လၢအိၣ်တ့ၢ်သ့ၣ်တဖၣ်လၢကတဲာ်ကတီၤန့ၢ် တၢ်အီၣ်တၢ်အီလၢဖိလံၤသ့ၣ်တဖၣ် ကအီၣ်ဒီးဖီတၢ်တ့ၢ်တၢ်သ့ၣ်တဖၣ် မၤတချဲ နကဆိၣ်ဂ့ၤအီၤဃုာ်ဒီးမၤဟဲဆၢလၢတီခိၣ်ရိၣ်မဲဆၢတၢ် ဒီးဖိလံၤလၢအအိၣ်သ့ၣ်တဖၣ်ခဲလၢာ် နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိလၢအိၣ်လၢကစၢ်အခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်သ့ၣ်တဖၣ် သူၣ်စၢ်သးဘီၣ်လၢသ့ၣ်အိၣ်ဂၤအိၣ်ဘါထုကဖၣ်လီၤ. တၢ်အိၣ်ဖှိၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ် မ့ၢ်ဟီထီၣ်ပှၤအိၣ်သံးသ့ၣ်တဖၣ် ပနာ်ပှၤတၢၢ်လၢပှၤတဝၢ်ဘျဲၣ်ဘျဲၣ်လီၤ ဒ်ကစၢ်သးဘိကပာ်လီၤ. အဃိဘါထုကဖၣ်လီၤ. ပတမ့ၢ်ပှၤအလၢပှဲၤဘၣ်ဆၣ် ကစၢ်သးဘိလၢခရံာ်တၢ်အိၣ်ဖှိၣ်ပှၤလၢ အိၣ်ဒီးတၢ်ဂံၢ်စၢ်ဘါစၢ်လၢတၢ်အိၣ်သ့ၣ်တဖၣ်အံၤ ဘါထုကဖၣ်လီၤ. ကစၢ်ဧၢ နစိနကမီၤလၢအမ့ၢ်နသွံၣ်အံၤ သ့စီကွံာ်တၢ်ဒဲးဘးဒၣ်လဲာ် သ့ဃီအဝဲသ့ၣ်တၢ်မိၣ်န့ၢ်သးလၢတဘၣ်ကစၢ်သး ကစၢ်ကသ့စီကွံာ်လီၤ. ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖိလၢ games တၢ်စၢဃာ်တၢ်မၤတံာ်တာ် ဘါထုကဖၣ်နဒုးထူၣ်ဖျဲးထီၣ်က့ၤအီၤ ဒီးတကးဒံးဘၣ် ပအိၣ်ဒီးသူၣ်စၢ်သးဘီၣ်လၢဘၣ်ဖီၣ်ဃာ်စၢဃာ်ဒ်မ့ၢ် ပဒီပုၢ်ဝဲၢ်ခွါလဲၢ်ထူ ဘါထုကဖၣ်လၢအဂီၢ်ဒ်န့ၣ်အသိး ပဒီပုၢ်ဝဲၢ်ခွါလ့ကပီၤနကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ် ပဒီပုၢ်ဝဲၢ်ခွါငွေဖြူ ဘါထုကဖၣ်လၢအဂီၢ်လီၤ. ကစၢ်ကထူၣ်ဖျဲးထီၣ်က့ၤဘၣ်ဆၢဘၣ်ကတီၢ်ဘၣ်ဂံၢ်ဘၣ်ဝီလၢပှၤနစၢ်ဖိယ့ၣ်ၡူးခရံာ်အဘျုးအဖှိၣ်အဃိ ဒီးတကးဒံးဘၣ် ပဒီပုၢ်ဝဲၢ်တနီၤလၢဘၣ်ဖီၣ်ဃာ်လၢတၢ်တတီတလိၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်, ကစၢ်သးဘိယွၤဧၢ ကမ့ၢ်သူၣ်စၢ်သးဘီၣ်သ့ၣ်တဖၣ် ဒိးသူဒိးပၢဒိးဆှၢသးလၢယွၤအလၤကပီၤကအိၣ်ဖျါဒီး ကစၢ်သးဘိယွၤမံၤကဘၣ်တၢ်စံးထီၣ်ပတြၢၤလၢအဝဲသ့ၣ်တဖၣ်အဃိ ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ တနွံညါအံၤမ့ၢ်ဝဲဒၣ်လါလၢာ်နွံအဃိန့ၣ် ပအိၣ်ဒီးဖိတဂၤလၢကဒိးစံးဒိးဘျၢလီၤ နကဆိၣ်ဂ့ၤအီၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ တၢ်ခရံာ်တၢ်မၢလီၤသ့ၣ်တဖၣ်လီၤ. ခဲဒ်ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ကညီတ့တၢ်မၢလီၤ ကစၢ်သးဘိသရၣ်မုၣ်ဒုးအိၣ်ထီၣ်ဂၢၢ်သးလီၤ. နကဆိၣ်ဂ့ၤအီၤဒီးဆိၣ်ဂ့ၤဒီတဒၢအီၤ ဒီးသးခုကစီၣ်တၢ်ဖံးတၢ်အံၤ ယွၤလ့တၢ်မၢလီၤ ပသရၣ်သရၣ်မုၣ်ဒုးဟဲက့ၤဟးလီၤ. ကစၢ်သးနကဆိၣ်ဂ့ၤအီၤဒီးတကးဒံးဘၣ် ဖိလံၤလၢအအိၣ်သ့ၣ်ဖဲန့ၣ်တဖၣ် ဖဲအချုးန့ၣ်မၤဝဲဒၣ်အိးထီၣ်န့ၢ်ဖိသၣ်သ့ၣ်တဖၣ်တၢ်မၤလိဒုးအိၣ်အဃိ နကဆိၣ်ဂ့ၤဝဲသ့ၣ်တဖၣ် ပအိၣ်ဒီးအူယံာ်နီၢ်တၢ်မၢလီၤလၢအဘူၣ်ထီၣ်ဒီးပှၤလီၤ. ကစၢ်ခဲဒ်ကစၢ်သးဘိယွၤဧၢ ခိၣ်ထံပူၤမ့ၢ်ဂ့ၤ ကရၢကရိသ့ၣ်တဖၣ်မ့ၢ်တၢ်ခဲလၢာ်ကဘၣ်လီၤဘၣ်ဆၣ်ဒီး ကစၢ်သးဘိသူၣ်ထီၣ်ဘၣ်က့ၤ ခးတၢ်အလီၢ်ဖိတခါဒီးသရၣ်သရၣ်မုၣ်သ့ၣ်တဖၣ်အိၣ်ဟံၣ်အီၤ ဘါထုကဖၣ်အးလီၤဆူတၢ်ခဲလၢာ်လၢနၤန့ၣ်လီၤ. ကစၢ်နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ခရံာ်တၢ်မၢလီၤတတီၤအံၤ ယွၤလၤကပီၤကအိၣ်ဖျါဒီးပတံၤတၢ်ဒီး ပှၤလၢဟ့ၣ်လီၤသးသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤဒီးဘၣ်ဃ့ၢ်မှံဟးဖျိး ဒီးဘၣ်သုးလီၢ်သုးကျဲသ့ၣ်တဖၣ်လၢကယၤကီၢ် ဒီးတကးလၢကီၢ်ဆီထံး လၢကီၢ်ပယီၤထးခီဒၣ်လဲာ်ပာ်ဝဲဒၣ်ဒ်သိးပမိၢ်သ့ၣ်တဖၣ် ဘါထုကဖၣ်စ့ၢ်ကီးလၢကီၢ်ပယီၤလၢခီ ဒီးတၢ်ဒုးတၢ်ယၤသ့ၣ်တဖၣ်အိၣ်လၢတၢ်လီၢ်တဘျုးတီၤဒံးလီၤ. ဘါထုကဖၣ်လီၤ ကစၢ်ကလုၢ်ကထါဒ်လၢထီၣ်ပှဲၤထီၣ်လံအဃိ ကစၢ်တၢ်လၢပမၤသ့ပကတဲာ်ကတီၤဃာ်ပသး ကိးဆၢကိးကတီၢ်ဒဲးကသ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, လၢတနံၤအံၤပာ်ဖှိၣ်သးလၢသးတဖျၢၣ်ဃီ, နကဆိၣ်ဂ့ၤမၤစၢၤတဂၤဒီးတဂၤဒ်ကအိၣ်ဒီးတၢ်လိၣ်သ့ၣ်တဖၣ်လီၤ. နကဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဖိတနီၤလဲၤဃ့ၢ်လၢဒဲကဝီၤသ့ၣ်တဖၣ်လီၤ. တနီၤဃ့ၢ်လၢဝ့ၢ်ခိၣ်ဖျီၣ်ပူၤ, တနီၤအိၣ်ဒံးဒၣ်လၢပှၢ်လၢ်ကျါလၢသဝီသရ့သ့ၣ်တဖၣ်အိၣ်ဝဲဒၣ်စ့ၢ်ကီး, နကဒီဒၢဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤကျါပူၤဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်လၢဘါသကိးတၢ်ဒီးပှၤ, နကဆိၣ်ဂ့ၤသ့ၣ်ကိးဂၤဒဲး, လၢကစၢ်ပာ်လၤပာ်ကပီၤတ့ၢ်လံအီၤအသိးကဘၣ်ဆိၣ်လၢနၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး. ဘါထုကဖၣ်စ့ၢ်ကီး လၢဒူၣ်ဖိထၢဖိလၢကစၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဆိၣ်ဂ့ၤဘၣ်စ့ၢ်ကီးဒံး. ပအိၣ်ဒီး KBC ဒူၣ်ဖိထၢဖိသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ, နကဆိၣ်ဂ့ၤသးသရၣ်မုၣ်သ့ၣ်တဖၣ်ကိးဂၤဒဲး, ဒ်တရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်, ဒီးလၢတီအူဒံးပအိၣ်ဒီးကစၢ်သးဘိယွၤဧၢ, ပှၤမၤသကိးတၢ်သ့ၣ်တဖၣ်လၢ မ့ၢ်သီသံခိၣ်တၢ်ဆါဟံၣ်ခိၣ်နၢ်သ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤဒီးတကးပှၤမၤသကိးတၢ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်ဖိမုၣ်ခွါသ့ၣ်တဖၣ် လၢမၤတၢ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးဒိၣ်ကတၢၢ် ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤဧၢ, ပနၢ်ဟူဘၣ်အခ့လၢမ့ၢ်ဒၣ်ဘၣ်တၢ်ပာ်ပှဲၤဒၣ်သုးဖိဒီးဖိလံၤတနီၤ ဘၣ်တၢ်ဖီၣ်ဃာ်စၢဃာ်အကျါပာ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်ဧၢ, မၤတဘၣ်ဘၣ်ပှၤမၤသ့မ့ၢ်ဒၣ်ကစၢ်ယွၤလီၤ. ဒိၣ်ကတၢၢ်ထံကီၢ်တဘ့ၣ် သုတဆိကမိၣ်လီၤသးလၢထံကီၢ်တဂ့ၤ, မ့ၢ်တခီအိၣ်လၢကစၢ်ယွၤစုညါသးအပူၤလီၤ. အဃိန့ၣ် ကစၢ်တနံၤအံၤ တၢ်ခဲလၢာ်ပအးလီၤလၢကစၢ်စုပူၤလၢကစၢ်ကမၤတၢ်, ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပခရံာ်တၢ်အိၣ်ဖှိၣ်တဖုလီၤ. ပအိၣ်လၢတၢ်အသနၢၣ်လီၤ. ဘၣ်ဆၣ်ပစံးဘျုးကစၢ်ယွၤလၢကစၢ်ပာ်ထီၣ်ထီကလုၢ်ကထါဒီးပဝဲသ့ၣ်တဖၣ်ပပာ်ဃုာ်စ့ၢ်ကီးလၢကစၢ်ကလုၢ်ကထါအပူၤလီၤ. ဒီပုၢ်ဝဲၢ်လၢဘူၣ်သကိးဘါသကိးတၢ်ဒီးပှၤ တကးဒံးဘၣ်လၢဟ့ၣ်ခီဟ့ၣ်နီၤလၢမၤစၢၤဒီးလၢမၤဘူၣ်မၤတီၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ယွၤလၤကပီၤကအိၣ်ဖျါလၢသနၢၣ်ခီသနၢၣ်ဒဲး, ဒီးတကးဒံးပှၤလၢဟ့ၣ်လီၤသးမၤသကိးတၢ်သ့ၣ်တဖၣ် သုတမ့ၢ်စ့ၢ်ကီးတၢ်မၤဝံၤတၢ်မံၤတဂ့ၤ, ကမ့ၢ်လၢတၢ်သူၣ်အိၣ်သးအိၣ်နီၢ်နီၢ်ဒီး ဒိၣ်ကတၢၢ်ပှၤထံၣ်မ့ၢ်ဂ့ၤ တထံၣ်မ့ၢ်ဂ့ၤ ပမၤဂ့ၤတၢ်လၢတၢ်အံၤဆၢက့ၤ ကစၢ်ယွၤကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပိာ်မုၣ်ကရၢလၢသနၢၣ် ဒီးကျဲးစၢးကရၢလၢသနၢၣ် ခါတၢ်လၢသနၢၣ် ဒီးတီဘျီလၢသနၢၣ် နကဆိၣ်ဂ့ၤဘၣ်ပှၤမၤသကိးတၢ်ကိးဂၤဒဲးလၢသနၢၣ်ဒၣ် ကစၢ်သးဘိယွၤဧၢ, ပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ်လၢအဲၣ်လိာ်ကွံလိာ်သး မၤသကိးတၢ်လၢဘီမုၢ်ဒီးသးခုကစီၣ် ယွၤလၤကပီၤကအိၣ်ဖျါထီၣ် ခရံာ်လၤကပီၤကအိၣ်ဖျါထီၣ်ကသ့လၢခရံာ်တၢ်အိၣ်ဖှိၣ်တဖၣ်အဂီၢ် ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤပဒီပုၢ်ဝဲၢ်လၢဆှၢလီၤတၢ်မၤဘူၣ်မၤတီၢ်လၢပဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ် တနီၤဆံဆဲၣ်ပူ တနီၤတၢ်သးစူၤ တနီၤလါလဲဆိကတၢၢ်လဲၤပာ်လီၤ. ဆိၣ်ဂ့ၤဝဲသ့ၣ်တဖၣ်တၢ်ဖံးတၢ်မၤကဘၣ်ဆိၣ်ဂ့ၤလၢနၤ ဒ်ကစၢ်သးဘိဒီးကလုၢ်ကထါစ့ၢ်ကီး မၤလၢထီၣ်ပှဲၤထီၣ်က့ၤန့ၣ်တက့ၢ်. ကစၢ်သးဘိယွၤတၢ်ဘျုးဒိၣ်မး လၢနကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါ လၢန့ၢ်ပှၤတၢ်ခွဲးယာ် လၢပမ့ၢ်ဘၣ်ကစၢ်ဖိမုၣ်ဖိခွါသ့ၣ်တဖၣ် လၢသူၣ်ဘူၣ်ဘၣ်သးလၢကစၢ်ခီၣ်ထံးမဲာ်ညါ ပှဲၤဒီးတၢ်စိတၢ်ကမီၤ ပှဲၤဒီးတၢ်ခွဲးတၢ်ယာ် ပှဲၤဒီးတၢ်ဂံၢ်တၢ်ဘါအဃိန့ၣ် တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, နဆှၢပှၤလၢကလၢာ်ကဒီးလီၤ လုၢ်လၢ်ဘၣ် အဃိတၢ်ဘျုးဒိၣ်မးလီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ် တနံၤအံၤဆိၣ်ဂ့ၤအီၤ ဒီပုၢ်ဝဲၢ်လၢမၤသကိးတၢ်လၢပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ တနီၤမၤကူၣ်ဘၣ်စံးဘှါ တနီၤခူၣ်လၢာ်ခူၣ်ထူ တနီၤလဲၤဖံးလဲၤမၤထံဆၢကီၢ်ဆၢ ဆိၣ်ဂ့ၤဝဲသ့ၣ်ကိးဂၤဒဲး ဒီပုၢ်ဝဲၢ်လၢမၤစံၣ်အိၣ်ပှဲၤသ့ၣ်တဖၣ် နကဆိၣ်ဂ့ၤအီၤ ဒီးမၤသဲကရၢၢ်ဆီၣ် တၢ်ဖံးတၢ်မၤသ့ၣ်တဖၣ် က့ၤဘၣ်ဘိထံ နကဆိၣ်ဂ့ၤဝဲသ့ၣ်တဖၣ် ဒ်န့ၣ် ပဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢတၢ်လီၢ်အါပူၤအါတီၤ နကဆိၣ်ဂ့ၤဝဲသ့ၣ်တဖၣ် ကိးဒံနီၢ်ဂၤဒဲး ဖဲအိၣ်တၢ်လီၢ်မ့ၢ်ယွၤလၤကပီၤကအိၣ်ဖျါထီၣ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, နကအံးထွဲအိၣ်ဒီးပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ် လၢပအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤဘူၣ်ထီၣ်ဘါထီၣ်ကစၢ်ယွၤအံၤ တၢ်တလၢတပှဲၤတၢ်တစီတဆှံ လၢအိၣ်ဒီးပဝဲသ့ၣ်တဖၣ် ပှၤသ့ၣ်ညါကတၢၢ်မ့ၢ်ဒၣ်ကစၢ်ယွၤလီၤ. အဃိတနံၤအံၤတဂၤဒီးတဂၤတၢ်ဂံၢ်စၢ်ဘါစၢ်လၢအိၣ်တြူာ်က့ၤန့ၢ်ပှၤဒီးသးကညီၤဒိကနၣ်ပတၢ်ဃ့ကညးန့ၣ်တက့ၢ်. ပအိၣ်ဒီးဖိမုၣ်သရၣ်ဘုၣ်အ့ထူ ဖိမုၣ်တၢ်အံၤနၢ်စ့ ဒီးတကးဒံးဘၣ်ပအိၣ်စ့ၢ်ကီးဒီး ဘူၣ်ဒ့မီၢ်တဂၢ တကးဒံးဘၣ် ဆိၣ်ဂ့ၤသရၣ်ဖီထူ ဒီးတကးဒံးဘၣ် ကစၢ်သးဘိဖိလၢအိၣ်ဒီးဟုသးသ့ၣ်တဖၣ် တုၤဆၢကတီၢ်ဘၣ်ဆံးစၢ်ဂ့ၤဘၣ်ဂ့ၤ အိၣ်ဒီးက့ၤဂီၤဘၣ်ပှဲၤပှဲၤဘါအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်တလၢတပှဲၤတၢ်တစီတဆှံလၢအိၣ်ကၠိလၢ အိၣ်ထီၣ်ဝဲဒၣ်လၢ online class ဆၢကဘၣ်လီၤ. အဝဲသ့ၣ်လဲၤတ့ၢ်တၢ်ဒီးကစၢ်အသိး နကဆိၣ်ဂ့ၤပှၤလၢတီခိၣ်ရိၣ်မဲတၢ်ကိးဂၤဒဲးစ့ၢ်လၢကၠိခိၣ် ဒီးပှၤမၤသကိးတၢ်ကိးဂၤဒဲး ဖိလၢမၤလိတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤကညီဘျၢထံဝ့ၢ်ဆၢ နကဆိၣ်ဂ့ၤအီၤ ဆိၣ်ဂ့ၤခိၣ်နၢ်သ့ၣ်တဖၣ် ဒီးတကးဒံးဘၣ် ယွၤပကစၢ်ပကွၢ်တၢ်သးကညီၤဆူနၤ တနံၤညါအံၤ မ့ၢ်ဝဲဒၣ်မုၢ်နံၤလီၤဆီလၢကစၢ်ယွၤအဂီၢ်အသိးန့ၣ် ကစၢ်ဧၢ, တၢ်ဃ့ကညးတၢ်စံးထီၣ်ပတြၢၤတၢ်ခဲလၢာ် ကစၢ်ယွၤလၤကပီၤကအိၣ်ဖျါ ပဝဲလၢအိၣ်လၢကစၢ်အပူၤသ့ၣ်တဖၣ်စ့ၢ်ကီး ပသးခုလၢတၢ်ဂံၢ်တၢ်ဘါလီၤဆီ လၢကစၢ်ဟ့ၣ်ပှၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပအိၣ်ဒီးပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကစီတၢ်ဖံးတၢ်မၤသ့ၣ်တဖၣ်လီၤ. ဘၣ်ထီၣ်လၢကစၢၢ်လီၤကလိ ဘၣ်တူၢ်တၢ် ရာသီဥတုအဒၣ်သ့ၣ်တဖၣ် တကးဒံးဘၣ် ကစၢ်ဘၣ်ဒီတဒၢသးလၢပှၤအါမံၤအါဘၢၣ်စၢၤ အဃိဆိၣ်ဂ့ၤဘၣ်ဆၣ်ဖိကီၢ်ဖိသ့ၣ်တဖၣ် ခိၣ်ဆူၣ်ချ့ တံၢ်နီၣ်ရံၣ်ကစီတဒု ကစၢ်သးဘိယွၤလၢပှၤနစၢ်ဖိယ့ၣ်ၡူးခရံာ် ကစၢ်ကမၤဘျါက့ၤဆူပလီၢ်တခါ ဒီးပှၤဘီကီၢ်ကစီဒုတုၤဆၢကတီၢ်ဘၣ်ဒီး ကစၢ်သးကဖှံလီၤဂ့ၤဘၣ်ဘၣ် ဒီးဒီပုၢ်ဝဲၢ်လၢမၤလၢသ့ၣ်ပှၢ်ကစီတၢ်ဖံးတၢ် တနီၤလၢပီလီ တနီၤလၢကီၢ်ပယီၤလၢ်ခီ တနီၤလၢကစၢ်သးမါပၣ်သ့ၣ်တဖၣ် ဒီးတနီၤလၢကစၢ်သးဝဲတၢ်လီၢ်အါပူၤအါတီၤ နကဆိၣ်ဂ့ၤသ့ၣ်တၢ်ဖံးတၢ်မၤ ကလဲၤသးဘၣ်ဘျီးဘၣ်ဒါဘၣ်ဂ့ၤဘၣ်ဝီမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မးလီၤ. နမ့ၢ်ကစၢ်လၢသ့တၢ်လၢာ်လီၤ. တချုးပဃ့နမ့ၢ်ကစၢ်လၢ အသ့ၣ်ညါတၢ်ခဲလၢာ်လီၤ. ဘၣ်ဆၣ်တနံၤညါအံၤကစၢ်ဧၢ နအဲၣ်ဒိးနၢ်ဟူစ့ၢ်ကီးပဝဲသ့ၣ်တဖၣ် ပတၢ်ထူၣ်ကဆှၣ်လီၤပသးအဃိန့ၣ် လၢပှၤနစၢ်ဖိယ့ၣ်ၡူးခရံာ်တၢ်ထူၣ်ကဆှၣ်လီၤသး ဒီးတၢ်လၢပဖံးမၤအီၤတခါအံၤတခါအံၤန့ၣ် ကမ့ၢ်ယွၤအတၢ်နဲၣ်ပှၤဒီးကစၢ်ဧၢ, ယွၤအလၤကပီၤကအိၣ်ဖျါလၢတၢ်စံးတၢ်ကတိၤ တၢ်ဟူးတၢ်ဂဲၤ တၢ်ဖံးတၢ်မၤခဲလၢာ်ကသ့, ကွၢ်လီၤတၢ်သးကညီၤဆူနၤ တမ့ၢ်လၢပဂ့ၤ ဒီးတမ့ၢ်လၢပလၢပပှဲၤနီတခါဘၣ်. တမ့ၢ်စ့ၢ်ကီးလၢပဝဲသ့ၣ်တဖၣ် ပကရၢၢ်အဃိ ပဝဲသ့ၣ်တဖၣ်ပဃ့က့ၤတၢ်ဘၣ်. မ့မ့ၢ်တခီ အါန့ၢ်ဒံးတၢ်လၢဂ့ၤ, အါန့ၢ်ဂ့ၤန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိးထီၣ်သ့ၣ်တဖၣ် အဒိၣ်ဒီးကစၢ်အိၣ်ဒီးတၢ်သုးတၢ်ကျဲၤလၢလၢပှဲၤပှဲၤလၢဖိသ့ၣ်တဖၣ်အံၤအဂီၢ်န့ၣ် ကစၢ်သးဘိယွၤစံးဘျုးက့ၤနၤ ဒီးဒိးပၢဒိးဆှၢတၢ်ရဲၣ်, ဒိးပၢဒိးဆှၢအးလီၤတၢ်ခဲလၢာ်ဆူနၤဒီးတနံၤညါအံၤတၢ်လၢပဖံးမၤခဲလၢာ်ခဲဆ့န့ၣ် ထဲဒၣ်လၢကစၢ်အိၣ်ဒီးတၢ်လီၤ သုမ့ၢ်ဘါထုကဖၣ်လၢမံၤကဒိနၤအဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤတၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ယလၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ပှၤကမၤ အိၣ်ဒီးပှၤအသိးတက့ၢ်. သုဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆှၢကူၣ်လီၤပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတုၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ တနံၤညါအံၤ ကိးလၢပဝဲလၢအိၣ်လၢယ့ၣ်ၡူးအပူၤကိးဒ်နီၢ်ဂၤဒဲး, ဒီးယွၤကမူဝဲဒၣ်လၢပပူၤလၢတၢ်နဲၣ်ပှၤကျဲလၢပကလဲၤတၢ်ဆူညါလၢတၢ်ပိာ်ကစၢ်ခံလၢတၢ်နာ် ဖိလံၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, တၢ်ဝံယိာ်ဃၢၤ, ဒ့ကိၢ်ကမၣ်ဂီၤတၢ်ဝံယိာ်ဃၢၤ, ထံကီၢ်တၢ်အိၣ်သး, ဒီးဒူၣ်ဖိထၢဖိတၢ်ကီတၢ်ခဲသ့ၣ်တဖၣ်, တနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, လၢသးပှၢ်တီၤ, လၢမိၢ်ပၢ်တီၤ, လၢသးစၢ်တီၤ ကိးဒ်နီၢ်ဂၤဒဲးအလိၤ, ဒီးယွၤအပှၤမုၣ်လၢအိၣ်ဒီးတၢ်စံးဘျုးစံးဖှိၣ် အိၣ်ဒီးနံၤအိၣ်ဖျဲၣ်တၢ်စံးဘျုးကိးဒ်နီၢ်ဂၤဒဲးအလိၤ, အဒိတၢ ဒီပုၢ်ဝဲၢ်တနီၤလၢအိၣ်လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤခဲလၢာ်ခဲဆ့အလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်, တၢ်အိၣ်မူလၢမၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်အံၤန့ၣ် ကလီၤဘၣ်လၢတနံၤအံၤ ဒီပုၢ်ဝဲၢ်လၢအိၣ်လၢကစၢ်မဲာ်ညါကိးဒ်နီၢ်ဂၤဒဲး, လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲးအလိၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒ်နီၢ်ဂၤဒဲး တုၤတတီၤန့ၣ်တက့ၢ်. ပက့ၤထံၣ်လိာ်ပသးလၢ 40 မံးနံးနီၤ. 9 နၣ်ရံၣ် 40 မံးနံး.